ကဲ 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 ကဲ, ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါဒီးနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိး မုၢ်ဂၤဖးတံၢ်ဖံဖံဖုဖုလၢ နတဲ တၢ်တဲလၢသီသီဖိတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢ နတဲ ဖိၣ်ဃဲကၠီလံၤသ့ၣ်နီၤ, လၢသထ့ဖုပှၢ်န့ၣ် ကွၢ်ဖိန့ၢ်အီၤနီၤ. ဒီးမ့ၢ်တၢ်တဲတဖျၢၣ်ဒီးနီၤ အဂ့ၢ်အကျိၤဒီးနီၤ ကမၤသးဒ်လဲၣ်ဒီးနီၤ ပတသ့ၣ်ညါဘၣ်နီၤ. တမူတကိးမုၢ်ဂၤဖးတံၢ် ဖံဖံဖုဖုလၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ် ပဆိကမိၣ်ဒီးနီၤ ပတမၤယံာ်ပတမၤနီၢ်ပသးလၢၤဘၣ်, ဒီးပကလဲၤညီလၢ နတဲ ဖိၣ်ဃဲကၠီလံၤသ့ၣ်လၢသထ့ဖုပှၢ်ကွၢ်ဖိန့ၢ်အီၤတဂၤအံၤဒီးနီၤ အဂ့ၢ်အကျိၤလီၤနီၤ. ပှၤနၤပှၤတဲဆိဝဲဒၣ်လၢခံလၢပျၢၤ လၢညါန့ၣ်တဘျီ ပှၤဒီမိၢ်ဝၤန့ၣ်အိၣ်ဝဲခံဂၤနီၤ. တၢ်လၢပှၤဒီမိၢ်ဝၤခံဂၤန့ၣ်ဒုး ထီၣ်ပှၢ်နီၤ တဘျုးနံၣ်တဘျုးလါလံ, အဒံၣ်အဖိဒုးတအိၣ်ဒီးယဲၢ်ဘၣ်နီၤ. တၢ်တဲဒီးဝဲတယံာ်တမီၢ်နီၤ ဒ်သိးလၢအမါန့ၣ်နီၤ ဒၢထီၣ်ဒီးဝဲဒၣ်သီသီဖိယဲၢ်လီၤနီၤ. ပှၤအမါဒၢထီၣ်ဖဲန့ၣ်ဆၢကတီၢ်န့ၣ် ဒ်သိးလၢအဝၤတဂၤန့ၣ်ဒုး မ့ၢ်အန့ၢ်ဒီးမတၤဒုးအတၢ်ဆူးအတၢ်ဆါလဲၣ်နီၤ ပတသ့ၣ်ညါယဲၢ်ဘၣ်နီၤ. အဝၤတဂၤန့ၣ် ဆိက့ထီၣ်ဒီးလၢနးနးတချုးန့ၣ်နီၤ တၢ်ဒုးအမါအိၣ်ထီၣ်လၢအသးပူၤဒီး ကမၣ်လံဧါဒီး ဝဲဒုးယဝၤတဂၤဒုးမ့ၢ်တအိၣ်လၢၤဘၣ်တပှၢ်တၢၢ်ဒုးနီၤ, မ့မ့ၢ်ယၤဒီးယဖိခံဂၤဒီး ကဘၣ်အိၣ်ယၤလဲၣ်နီၤ. ယဖိဒီးနီၤ တကိးဘၣ်ပၢ် ကကိးဘၣ်ထဲမိၢ်နီၤ, တၢ်ဒုးမၤသ့မၤတဘၣ်ဘၣ်. ဒ်သိးလၢအဝၤန့ၣ် ဆိက့ဝဲဒၣ်ဖဲန့ၣ်ဒီး တဲတယံာ်တမီၢ်န့ၣ်နီၤ အဝၤန့ၣ်သံဝဲဒၣ်န့ၣ် အဝၤသံတထံၣ်ညါဒီး ပှၤမ့မ့ၢ်လၢအမါမၤတၢ်တသ့မၤတၢ်တဘၣ်နီတမံၤဘၣ်နၤ, တထံၣ်ညါန့ၣ် ဝဲစံၣ်လီၤဒီးဝဲလဲၤလီၤဝဲဒၣ်လၢသဝီပူၤန့ၣ်, ဝဲလဲၤဝဲဒၣ်လၢသဝီပူၤဒီး ဝဲလဲၤကိးဝဲဒၣ်ဒ်သိးလၢ နတဲ မုၢ်ဂၤဖးတံၢ်ဧါန့ၣ်နီၤ မၢဟဲမၤစၢၤအီၤယဲၢ်နီၤ လၢအဝၤတဂၤတအိၣ်လၢၤဘၣ်အဃိန့ၣ်ဒီး တထံၣ်ညါန့ၣ်ဒီးပှၤဟဲဝဲန့ၣ်နီၤ, ပှၤဟဲဝဲတထံၣ်ညါန့ၣ်ဒီး ပှၤမၤစၢၤဝဲဒ်သိးလၢ နတဲဖိဒိၣ်မုၣ်တဂၤန့ၣ်နီၤ, ပှၤလဲၤခူၣ်လီၤက့ၤဝဲအဝၤဒီး မၤဂ့ၤမၤဝါက့ၤဒၣ်အဝၤန့ၣ်နီၤ, မၤဂ့ၤမၤဝါက့ၤဒၣ်အဝၤဝံၤတထံၣ်ညါဒီး ဝဲအိၣ်က့ၤဝဲဒၣ်နတဲဒၢးတဖျၢၣ်န့ၣ်တဂၤနီၤ ဒၢးဖၢတဖျၢၣ်နီၤ, တၢ် ယဖိမ့ၢ်အိၣ်ခဲကီးဒီးဝဲဒုး ပှၤဝဲဒုး ပှၤတအိၣ်မၤစၢၤယၤနီတဂၤဘၣ်နီၤ. ဝဲအိၣ်ဖဲန့ၣ်ဆၢကတီၢ်ဒီးထီၣ်ဘးညီလၢ နတဲ 2 လါ 3 လါယဲၢ်နီၤ, ထီၣ်ဘးလၢ 2 လါ 3 လါတထံၣ်ညါန့ၣ်ဒုးနီၤ အဖိဒုးတထံၣ်ညါဒုး ဘူးဒီးဘူးလီၤလၢကအိၣ်လံနီၤ, ဝဲအိၣ်ဒီးတယံာ်တမီၢ်ဘၣ်ဒီး အ့နီၤ တၢ်တနံၤန့ၣ်ဒုး အမါဒုးဟုးဖၢဆါလံနီၤ, ဟုးဖၢဆါဒီးပှၤဖိကအိၣ်လီၤနီၤ, ပှၤကညီဒုးဟဲဖဲအဟံၣ်ခိၣ်ဟံၣ်ဃၢၤဟံၣ်မဲာ်ညါနီတဂၤဘၣ်နီၤ, တၢ်လၢအဒၢးတဖျၢၣ်နီၤ တအိၣ်ဘူးညီဒီး နတဲပှၤဟံၣ်ပှၤဃီနီတဖျၢၣ်ယဲၢ်ဘၣ်, အိၣ်လီၤဆီဒီးတဖျၢၣ်ဒီးယဲၢ်နီၤ, တထံၣ်ညါဒီးဝဲကိးတသ့ကိးတဘၣ်ဒီးနီၤ, ဝဲ ကိးန့ၢ်ဆူၣ်ဒၣ်ဒီးတကၠိဖိန့ၣ် အဖိအိၣ်ညီနီၤ, အဖိအိၣ်လီၤတထံၣ်ညါဃီန့ၣ် တၢ်ဟီၣ်သီၣ်ဝဲဒၣ်န့ၣ်, တၢ်ဟီၣ်သီၣ်သ့ၣ်ဒုးနီၤ တမ့ၢ်လၢပှၤနၢ်ဟူဘၣ်နီၤ, ဒ်သိးလၢမုၢ်ဂၤတဂၤန့ၣ် ဘၣ်ဒီးဝဲလဲၤဃုအီၣ်ဝဲလဲၤဃးအီၣ်ယဲၢ်နီၤ, ဝဲလဲၤဃုအီၣ်ဝဲလဲၤဃးအီၣ်ဒီးဝဲဟးက့ၤဘၣ်ကျဲဒီးယဲၢ်, ဝဲဟးက့ၤဘၣ်ကျဲဒီးတထံၣ်ညါန့ၣ်ဒုး ဝဲကနၣ်ဒၣ်ဒီးလၢပှၤဒၢးတဖျၢၣ်ဒီးတၢ်ဟီၣ်သီၣ်တခါဒီး လီၤဂာ်မးလၢပှၤဖိသၣ်ကလုၢ်လဲၣ်နၤနီၤ, တၢ်ဒုး မ့တမံၤမ့တမံၤဒီး ယကဘၣ်လဲၤထီၣ်ကွၢ်စူၣ်ညီထံၣ်ဧါဒီးနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲဟးထီၣ်ဝဲဒၣ်ဒီး ဝဲလဲၤထီၣ်ဒီးဝဲကွၢ်စူၣ်ဝဲဒၣ်န့ၣ် ဒီးဝဲကွၢ်စူၣ်ဝဲဒၣ်ဒီးလၢအမိၢ်တဂၤဒီး တနီၣ်သးလၢကသါက့ၤဒီးတဖျၢၣ်တဖျၢၣ်ဒီးအဖိတဂၤဒီးဟီၣ်ကိးပသူဒီးလဲၤလိၤနီၤ, ပှၤတၢ်ဒုးယကဘၣ်က့ၤကွၢ်စူၣ်န့ၢ်အီၤလၢပှၤသူၣ်က့ပှၤသးပှၢ်လီၤ, မ့ၢ်အိၣ်ထဲယၤတဂၤဒီး ယမၤတဘၣ်ဘၣ်. တထံၣ်ညါန့ၣ် ဝဲက့ၤလီၤဝဲလၢ တဲဒူပူၤသဝီပူၤန့ၣ် ဝဲက့ၤကိးဒၣ်ဒ်သိးလၢပှၤဒုးအိၣ်ဖျဲၣ်ညီနုၢ်ပှၤဖိန့ၣ်ဒီး ဒ်သိးလၢဖံသးပှၢ်န့ၣ်နီၤ, ဝဲက့ၤကိးဝဲဒၣ်ဒီးတၢ်ဟဲန့ၣ် တၢ်ဟဲဝဲဒီးတၢ်မၤန့ၢ်က့ၤဝဲဒ်သိးလၢဖိသၣ်တဂၤန့ၣ် အဒ့အဖီန့ၣ်, မၤန့ၢ်က့ၤဝဲဒၣ်အဒ့အဖီဒီး မ့မ့ၢ်လၢအမိၢ်တဂၤဟီန့ၣ်နီၤ တထံၣ်ညါန့ၣ်ဒီး ပှၤဒုးအီၣ်က့ၤထံချီ ပှၤဒုးအီၣ်က့ၤကသံၣ်ကပၤ တစဲးဖိတမှဲးဖိဒီးနီၤ အိၣ်တကၠိဖိန့ၣ် အတၢ်နီၣ်ထီၣ်သးနီၤ. ပှၤနီၤ နီၣ်ထီၣ်သးတထံၣ်ညါဒီး စံးဘျုးစံးဖှိၣ်က့ၤဝဲ နတဲဒ်သိးလၢဖံသးပှၢ်ဒီးမုၢ်ဂၤဒီး ပှၤစံးဘျုးစံးဖှိၣ်က့ၤအဒိၣ်မး. ပှၤနီၤ ဝဲတဲမုၢ်ဂၤဧၢ ဒီးလၢဒူပူၤသဝီပူၤဒီး ဒ်သိးလၢပှၤလိၣ်ဘၣ် ဖိဒံဖိသၣ်ဒုးတအိၣ်ယၤနီၤ ပှၤမ့ၢ်လိၣ်ဘၣ်ဒီး ဒ်သိးလၢယဖိခွါတဂၤဒုးဘၣ်ဒီး ယကဟ့ၣ်လီၤက့ၤပှၤကညီလဲၣ် ဒီးဘၣ်လဲၣ် နကဟ့ၣ်လီၤပှၤကညီဖိဒိၣ်မုၢ်တဲဝဲ ဒီးတဒံးဘၣ်ဂၤဘၣ်အံၤနီၤ ခဲကီးဒီးမ့ၢ်ဒိၣ်ထီၣ်ဒီးတဲဝဲ ကိးဘၣ်မိၢ်တကိးဘၣ်ပၢ်ဘၣ်ဒီး ခဲကီးတဲဝဲ ခဲကီးဒီးကစၢ်သူၣ်ကဆံးသးကဆံးဒီးတဲဝဲ တဘၣ်တၢ်နီတမံၤဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီး ဝဲအိၣ်ဒီးဖဲအဒၢးန့ၣ် ထီၣ်ဘးလၢဒီဒီနွံနီၤ, ထီၣ်ဘးလၢဒီဒီနွံတထံၣ်ညါဒီး ဝဲပုၢ်ဒီးဝဲဒၣ်ဒါဖိတဂၤဒီး ဝဲလဲၤလီၤဝဲဒၣ်လၢတဲဒူပူၤသဝီပူၤန့ၣ်, ဝဲလဲၤလီၤဝဲဒၣ်လၢဒူပူၤသဝီပူၤဒီး ဝဲလဲၤစံးဝဲဒ်သိးလၢနီၤ ဒူဖိသဝီဖိန့ၣ်န့ၣ် ပှၤတဲဝဲ, သုမ့ၢ်လိၣ်ဘၣ်ဖိသၣ်ဒီး တဲဝဲ ယကဟ့ၣ်လီၤလၢယဖိတဂၤ တဲဝဲ ယကဟ့ၣ်လီၤဘၣ်ညီ, ပှၤဒ်သိးဒူပူၤသဝီပူၤဒီး အိၣ်ထဲပှၤဒံအိၣ်ပှၤဖိအလဲၤလဲၤဒီးနီၤ, တၢ်တဲအီၤ မၤတသ့မၤတဘၣ်ဘၣ်အံၤ ဖိဒိၣ်မုၣ်တဲဝဲ, နမ့ၢ်ပာ်လီၤသးလၢနကဟ့ၣ်ပှၤညီတပှၢ်တၢၢ်ဒုးတဲဝဲ, လၢဒ်သိးသထ့ဖုပှၢ်တဂၤန့ၣ်နီၤ ထီၣ်ပှၢ်ဒုးနီၤ, နညီတဘျုးနံၣ်တဘျုးလါလံတဲဝဲ, အဒံၣ်အဖိန့ၣ်တအိၣ်နီတဂၤဘၣ်တဲဝဲ, နမ့ၢ်လဲၤဟ့ၣ်အီၤဒုးဘၣ်သ့ၣ်သ့ၣ်ဒုးဝဲကဟံးကြီဝဲတဲဝဲ, ဒီးအဒၢးအလီၢ်ဒုးတၢ်အိၣ်လၢဖဲလဲၣ်တဲဝဲ, တၢ်လၢတဲသထ့ဖုပှၢ်တဂၤန့ၣ်နီၤ, အဒၢးဒုးအိၣ်ဒ်သိးလၢသဝီလဲၤဃၣ်ဃၢၤတဖျၢၣ်တဲဝဲ, တမ့ၢ်အိၣ်သဝီတဖျၢၣ်ဃီဒီးပှၤဘၣ်တဲဝဲ, နမ့ၢ်လဲၤဒုးနကဘၣ်လဲၤလၢခဲမုၢ်ဆ့ၣ်လီၤတဲဝဲ, အၢဒီးတဲဝဲ မ့ၢ်ဘၣ်လဲၤဒီးလဲၤနီၤ, တထံၣ်ညါန့ၣ် ဝဲဟးက့ၤအိၣ်ဝဲဒၣ်လၢဟံၣ်န့ၣ်နီၤ, ဝဲဟးက့ၤအိၣ်ဝဲဒၣ်လၢဟံၣ်ဒီးလၢမုၢ်ဆ့ၣ်ထီၣ်ဒီးတဂီၤနီၤ, ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်တဘိနီၤ, ပုၢ်ထီၣ်ဝဲဒၣ်ဒီးအဖိတဂၤဒီးဝဲလဲၤဝဲန့ၣ်နီၤ, ဝဲလဲၤလဲၤလဲၤတုၤဝဲလၢပှၤသဝီတဖျၢၣ်န့ၣ်, လဲၤတုၤဝဲဒၣ်လၢပှၤသဝီတဖျၢၣ်န့ၣ်ဒီး စံးဝဲဒၣ်ဒီး တၢ်တဲဒီးပှၤကိးသထ့ဖုပှၢ်တဂၤန့ၣ်ဒုး, အဒၢးအိၣ်လၢဖဲလဲၣ်နၤတဲဝဲ မုၢ်ဂၢ်ဖါတံၢ်, ဒီးအဒၢးအိၣ်မးဖဲန့ၣ်မးတဲဝဲ, ဒီးနဟဲလၢသထ့ဖုပှၢ်အီၤဒီး နတၢ်လိၣ်တၢ်ထးအိၣ်မ့ၢ်မ့ၢ်ဒီး, ပှၤတၢ်လိၣ်တၢ်ထးဒုးအိၣ်ဝဲဒီးတဲဝဲ, တထံၣ်ညါဒီးပှၤလဲၤဟ့ၣ်န့ၢ်ဝဲလၢသထ့ဖုပှၢ်ဒၢးန့ၣ်, အဝဲလဲၤလဲၤတုၤတထံၣ်ညါဒီးဝဲကိးဝဲ ဝဲဖါတံၢ် ဝဲမုၢ်ဂၤ ဒီးသထ့ဖုပှၢ်ဒီးသထ့မုၢ်ပှၢ်ကနၣ်ဝဲ, အ့ဟ့ဒီးပှၤကိးတၢ်တဂၤဒုးလိာ်ဖဲလဲၣ်နီၤ, ဝဲကွၢ်ကွၢ်ထံၣ်ညါလၢနတဲ ပှၤပိာ်မုၣ်ကၠီဒီးအဖိတဂၤ ပုၢ် ကၠီဒီးတၢ်ဘိၣ်တဘိၣ်ဒီးပုၢ်ဒီးအဖိတဂၤတဲဝဲ, တထံၣ်ညါဒီး ဝဲကွၢ်ဒၣ်ဒီးတဲဝဲဖိဒိၣ်မုၣ် ဒီးနကိးဖါတံၢ်အီၤတဲဝဲ, အၢဒီးကိးနၤဒီးဖါတံၢ်တဲဝဲ, အၢတဲဝဲမ့ၢ်တမံၤမ့ၢ်တမံၤအီၤဒီးဟဲဒၣ်လဲၣ်တဲဝဲ, တထံၣ်ညါန့ၣ် ဝဲလဲၤထီၣ်ဝဲလၢသထ့ဖုပှၢ်အိၣ်န့ၣ်နီၤ, ဝဲလဲၤထီၣ်ဝဲဒၣ်လၢသထ့ဖုပှၢ်အိၣ်န့ၣ်ဒီး သထ့ဖုပှၢ်စံးဒီး ဘၣ်ဒီးယတၢ်မနုၤလဲၣ်နၤတဲဝဲ, အၢ တဒံးဘၣ်ဂၤဘၣ်တဲဝဲ, အအံၤတဲဝဲဒီး သးနၢ်ဟူလၢနလီၢ်ကိၢ်ဖိဒံဖိသၣ်ဒီးတဲဝဲ ခါကန့ၣ်တဲဝဲ, ယကဟ့ၣ်ကွၢ်ကနၤလၢတဲဝဲ ယဖိခွါဖိအံၤတဂၤဧၢတဲဝဲ, အဖိဒိၣ်မုၣ်နတဲတၢ်ဒုးမ့ၢ်လီၤတံၢ်ယၤတဲဝဲ, ခဲကီးနဟဲတဲလံဖါတံၢ်ယၤတဲဝဲ, အၢ အလီၤတံၢ်လီၤ ဖါတံၢ်ဧၢ တမ့ၢ်ဟဲတဲလံနၤဘၣ်တဲဝဲ, အအံၤတဲဝဲ ခဲကီးဒီးယမ့ၢ်ကွၢ်ဒီးမ့ၢ်ဒိၣ်ဒီးထံၣ်ဘၣ်အမိၢ် တထံၣ်ဘၣ်အပၢ် ခဲကီးဒုးကစၢ်ဒုးသူၣ်ကဆ့သးကဆ့ဒီးတဲဝဲ, အအံၤတဲဝဲနဟံးကွၢ်က့ၤနၤအီၤ တဲဝဲတဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, အၢ တဲဝဲ နမ့ၢ်အၢၣ်လီၤယၤလၢနမ့ၢ်မ့ၢ်ဟံးကွၢ်ဒုးတလိၣ်ဘၣ်, ခဲကီးဒုးတုၤလၢယကွၢ်မ့ၢ်ဒိၣ်ဒီးယလုၢ်မ့ၢ်ဒိၣ်ခဲကီးဒုး နမ့ၢ်ဟဲဃ့သ့ၣ်ဒုးပှၤ ယတဟ့ၣ်နၤဘၣ်တဲဝဲ, အၢ တလိၣ်ဘၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒုးတဲဝဲ ယတဟဲဃ့ဘၣ်တဲဝဲ တဘၣ်တၢ်နီတမံၤဘၣ်, ဝဲတဲဝဲနတဲသထ့ဖုပှၢ်ယၤန့ၣ်နီၤ, ဒ်သိးလၢနတဲသထ့ဖုပှၢ်ဒုး မၤတဘၣ်ဘၣ် အဒုးတဲဝဲဖိဒိၣ်မုၣ် နက့ၤအိၣ်လၢနဒၢးနလီၢ်ဒီးတဲဝဲ နအီၣ်တအိၣ် နအီၣ်မ့ၢ်တအိၣ်ဘၣ်ဒီးဖါတံၢ်ဒုးကဟ့ၣ်လီၤအီၣ်နၤ ဒီးဘုဘၢဘုသးဖိ ဒီးတၢ်အီၣ်တၢ်အီတစဲးတမှဲၤဖိနီၤ, တထံၣ်ညါန့ၣ် ဝဲဘိၣ်ထီၣ်န့ၢ်ဝဲဒၣ်ဒီးတၢ်အီၣ်တၢ်အီနီၤ ဒီးဘုဘၢဘုသးန့ၣ်နီၤ, ဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိဒုးတနီၤအံၤ, အအံၤတဲဝဲက့ၤသူအီၤတဲဝဲ, နဖိခွါဒုးနီၤ မ့ၢ်ဒိၣ်ဒုးမ့ၢ်သ့ၣ်ညါမိၢ်လၢနၤဒုး ကက့ၤဟးလၢနအိၣ်တဘျီဘျီအံၤတဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်န့ၣ် ဒ်သိးလၢ တဲအမိၢ်န့ၣ် ဟူးထီၣ်ဒီးဟးက့ၤဝဲန့ၣ် ဟးက့ၤသ့ၣ်ဒုးနီၤ မဲာ်တမုာ်နါတမုာ်, ဝဲဟးက့ၤဟးက့ၤဒီးတုၤဝဲလၢအကစၢ်ဒၢးအကစၢ်လီၢ်န့ၣ်နီၤ, ပှၤမ့မ့ၢ်လၢသထ့ဖုပှၢ်ဒီးန့ၢ်ဘၣ်ဖိသၣ်တဂၤန့ၣ် ဒီးမိၢ်ဝၤခံဂၤန့ၣ်နီၤ သူၣ်ခုသးခုဝဲဂ့ၤမး, အအံၤတဲဝဲပှၤမုၣ်ပှၢ်ဧၢ, ပကဘၣ်မၢဒ်သိးလၢပပျဲၢ်ဖိဘီၣ်ဖိလၢကွၢ်န့ၢ်ပှၤဒုးမ့ၢ်ဂ့ၤတဲဝဲ, မၢကွၢ်န့ၢ်ပှၤမ့ၢ်မူၤနီၤအအံၤဒုး, တထံၣ်ညါန့ၣ် ဝဲဃုန့ၢ်ဝဲပျဲၢ်ဖိဘီၣ်ဖိလၢကွၢ်ဖိသၣ်န့ၣ်နီၤ လီၤလီၤဆီဆီတဂၤယဲနီၤ. ပှၤတထံၣ်ညါန့ၣ် သထ့ဖုပှၢ်တဲအီၤ အအံၤဒုးကွၢ်န့ၢ်ယဖိဒုးကွၢ်မ့ၢ်မူၤနီၤတဲဝဲ, အအံၤတဲဝဲကွၢ်မ့ၢ်ကနၣ် တလိၣ်ကိၢ်ဘၣ်, မ့ၢ်ဘၣ်ဃးလၢကၠိဘူးခီၣ်လဲၣ်န့ၣ် တဲဝဲယကဟ့ၣ်နၤဒၣ်ဝဲနီၤ. ပှၤနီၤ ဖဲန့ၣ်ဆၢကတီၢ်ဟီန့ၣ် ဒ်သိးမုၢ်ဂၤန့ၣ်ကွၢ်န့ၢ်ဝဲအဖိန့ၣ်နီၤ, ဝဲကွၢ်ကွၢ်ထီၣ်ဘးညီတနံၣ်နီၤ ဒ်သိးလၢနတဲ သထ့ဖုပှၢ်တဂၤန့ၣ်နီၤ, အမါန့ၣ်နီၤ ဟဲဒၢထီၣ်ဒီးဃဲးဃဲးနၤ, အ့ဟ့နီၤ တထံၣ်ညါန့ၣ် သထ့ဖုပှၢ်ဒီးသူၣ်ခုသးခုဒီးလံယဲနီၤ, သ့ၣ်ညါဝဲဒၣ်လၢအမါဒၢထီၣ်န့ၣ် တၢ်ဒုးဂ့ၤလၢယဟံးကွၢ်န့ၢ်ပှၤဖိတဂၤအံၤလီၤ တဲဝဲ, လၢခံလၢညါဒီး တဟံးကွၢ်န့ၢ်ပှၤဒံၣ်ပှၤဖိဒံးဘၣ်ခါဒီး ယမါဒီးတဒၢထီၣ်နီတဘျီဒီး ခါကန့ၣ်ဒုး ပှၤမါဒၢထီၣ်န့ၣ် သူၣ်ခုသးခုဝဲမး, အမါဒၢထီၣ်ဒီးနတဲတ့ၢ်ယၤတမီၢ်န့ၣ်နီၤ, အမါန့ၣ်နီၤ ဖိဆံးအိၣ်ဒီးဝဲယဲနီၤ, အဖိဆံးအိၣ်ဒီးတထံၣ်ညါန့ၣ်ဒီး အတၢ်ဒုးပိာ်ခွါဖိလီၤနီၤ. မ့မ့ၢ်လၢအဖိခွါလၢအကွၢ်ဖိန့ၢ်ဝဲတဂၤန့ၣ်အီၤနီၤ ကိးန့ၢ်ဝဲဒၣ်မံၤလၢ နတဲကၠီလံၤသ့နီၤ, ကၠီလံၤသ့နီၤ. ပှၤတထံၣ်ညါန့ၣ် အဖိခွါလၢအပုၢ်ဒီးအိၣ်ဒုးနီၤ ပှၤအဲၣ်ဝဲဒၣ်ဒုးဒ်သိးသိးလီၤ တၢ်လၢအဖိခံဂၤန့ၣ်နီၤ. ပှၤအဲၣ်ဝဲဒၣ်ဒုးဒိၣ်မးနီၤ. ပှၤတထံၣ်ညါန့ၣ်တဲဝဲ တၢ်ဒုး န့ၢ်ဘၣ်ကျီဖးတခိၣ်လံမး တဲဝဲပှၤမုၣ်ပှၢ်ဧၢနီၤ. တၢ်လၢဒီပုၢ်ဝဲၢ်ခံဂၤနီၤ ကွၢ်လီၤသးဒုးနတဲတဂၤဒုးတနံၤလီၤနီၤ. လၢအပုၢ်ခွါတဂၤန့ၣ်နီၤ ကိးန့ၢ်ဝဲဒၣ်မံၤလၢ နတဲ ကၠီထိၣ်လွံၢ်နီၤ, ကၠီထိၣ်လွံၢ်နီၤ. ပှၤဒီပုၢ်ဝဲၢ်ခွါခံဂၤန့ၣ်နီၤ နီၢ်ဆံးခါဆၢကတီၢ်န့ၣ်နီၤ အဲၣ်လိာ်သးဒုးဂ့ၤမးနီၤ. ဒ်သိးလၢအပျဲၢ်လၢကွၢ်ဖိသၣ်တဂၤနီၤ ကွၢ်ဒၣ်ဖဲန့ၣ်ထီၣ်ဘးညါလၢ ကအိၣ်ညီအနံၣ် 10 ဧါ 11 နံၣ်ဧါလံယဲနီၤ. ဒ်သိးလၢနတဲ အကွၢ်န့ၢ်အဖိတဂၤနီၤ အဝဲသိၣ်က့ၣ်န့ၢ်ဝဲဒၣ်အခံနီၤ. ဝဲသိၣ်က့ၣ်န့ၢ်ဝဲနတဲကၠီထိၣ်လွံၢ်အခံန့ၣ်နီၤ. ဝဲသိၣ်က့ၣ်န့ၢ်ဝဲကၠီထိၣ်လွံၢ်အခံန့ၣ် တဲဝဲဒၣ် အအံၤတဲဝဲ အအံၤတဲဝဲတၢ်လံၤဖိ မ့ၢ်ဘၣ်ဃးလၢနကၠီတဲဝဲကၠီလံၤသ့တဂၤဒုးတဲဝဲ တမ့ၢ်လၢအဒီပုၢ်ဝဲၢ်တနၤဘၣ်တဲဝဲ ပှၤတဂၤအံၤတဲဝဲ မ့ၢ်ပှၤတဂၤလၢ အမိၢ်လီၤဆီယံလီၤတဲဝဲ ခဲကိာ်ဒုးမ့ၢ်ဒိၣ်ထီၣ်ခဲကိာ်ဒုး ကဟံးကအီၣ် ဘၣ်ဃးလၢနပာ်စုလၢခီၣ်ခိၣ်တဲဝဲ အ့ဟ့နီၤ ကလဲၣ်နၤ တၢ်ဒုးတမ့ၢ်ယဒီပုၢ်ဝဲၢ်ဒီးကလဲၣ်နၤ ဒ်သိးလၢကၠီထိၣ်လွံၢ်နီၤ အဝဲသးတမုာ်ဘၣ်နီၤ ဝဲက့ၤစးဒၣ်ပၢ်န့ၣ် ပှၤ ဒီးတဲဝဲပၢ်ဧၢ ဒီးမ့ၢ်ဘၣ်ဃးလၢ ယကၠီလံၤသ့ဒီး ပှၤတဲလၢတမ့ၢ်ဒီပုၢ်ဝဲၢ်တယၤဘၣ်ကလဲၣ်နၤတဲဝဲ ဒီးဖိခွါဧၢ မ့ၢ်ယမတဂၤတဲနၤလဲၣ်တဲဝဲ ပှၤတဲဝဲအိၣ်ဝဲတဲဝဲ တမ့ၢ်ဒီးကလဲၣ် သုဒီပုၢ်ဝဲၢ်လီၤ. မ့တမ့ၢ်နဒီပုၢ်ဝဲၢ်ဘၣ်ဒီး နကၠီဒုးနီၤ တအဲၣ်နၤတဘၣ်ဘၣ်န့ၣ်ဘၣ် နကၠီဒုးအဲၣ်နၤတပှၢ်လီၤနီၤ. ပှၤဖဲန့ၣ်ဆၢကတီၢ်ဒီး မ့ၢ်ကနၣ်ဒီးမ့ၢ်ဒီးယဲတၢ် ဘၣ်တနံၤန့ၣ် အဝဲဟးလိာ်ကွဲဝဲနတဲဒီပုၢ်ဝဲၢ်ခံဂၤန့ၣ်နီၤ ဟးလိာ်ကွဲဝဲဒၣ်ဒီပုၢ်ဝဲၢ်ခံဂၤန့ၣ်ဒီး ဒ်သိးလၢနတဲ ကၠီထိၣ်လွံၢ်န့ၣ်နီၤ ပှၤမ့ၢ်မၤနၢၤအီၣ်ကဒံကဒါနီၤ အကၠီကၠီလံၤသ့န့ၣ်တအဲၣ်ဘၣ်. အကၠီကၠီလံၤသ့တဲအီၤနီၤ ယပုၢ်ဒုးနီၢ်ဆံးဒံးတဲဝဲ သုတဘၣ်လိၣ်မၤဘၣ်တဲဝဲ သုမ့ၢ်အဲၣ်ဒိးမၤန့ၣ်မၤလၢယၤအံၤတဲဝဲ သုတဘၣ်လိၣ်မၤလၢယပုၢ်ဘၣ်နီၤ. ပှၤနီၤ ဒ်သိးလၢအပုၢ်ကၠီထိၣ်လွံၢ်အကနၣ်ဝဲဒၣ်န့ၣ် ဒီးမ့တမ့ၢ်ယကစၢ်ဒီပုၢ်ဝဲၢ်တံၢ်တံၢ်ဘၣ်ဒီး ကဟဲမၤစၢၤယၤတမီၢ်န့ၣ်ဒီးတအိၣ်ဘၣ်အံၤနီၤ. ဒ်သိးလၢနတဲ အပုၢ်အီၤန့ၣ်နီၤ သ့ၣ်ညါဒၣ်လံနီၤ တၢ်ကဘၣ်မ့ၢ်လၢ ယကစၢ်ကၠီလီၤတဲဝဲ မ့တမ့ၢ်ယကစၢ်ကၠီဘၣ်ဒီး တအဲၣ်ယၤတမီၢ်န့ၣ်ဘၣ်. ဒီပုၢ်ဝဲၢ်ခံဂၤန့ၣ် ဟးက့ၤဝဲဒၣ်န့ၣ် ဟးက့ၤဟးက့ၤတုၤဝဲလၢနတဲ အဒၢးန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် နတဲတယၤတမီၢ်ဒီး ဒ်သိးလၢဒီပုၢ်ဝဲၢ်ခံဂၤန့ၣ်နီၤ ဖိသၣ်ခွါထီၣ်လံနီၤ ဖိသၣ်ခွါထီၣ်တထံၣ်ညါန့ၣ်ဒီး အိၣ်ဒီး အတၢ်ဖံးအတၢ်မၤဒီး တအိၣ်ညီနီတမံၤယဲၢ်ဘၣ်နၤနီၤ အတၢ်ဖံးတၢ်မၤတအိၣ်နီတမံၤဘၣ်ဒီး အပၢ်န့ၣ်နီၤ တၢ်ဒုးပှၤသးဖိခံဂၤဒီး မ့ၢ်အိၣ်ယၤဒီးတၢ်ဖံးတၢ်မၤတအိၣ်ဘၣ် သးကဃုန့ၢ်နီၤ တၢ်ဖံးတၢ်မၤတထံၣ်နီၤ. ဖဲန့ၣ်ဆၢကတီၢ်ဝဲကိးဂီၤဝဲနတဲအဖိခွါခံဂၤန့ၣ် ကဲ အအံၤတဲဝဲ မၤတဘၣ်ဘၣ်တဲဝဲ သုအိၣ်ယၤဒုးတဲဝဲ သုတၢ်ဖံးသုတၢ်မၤဒုးတအိၣ်ဘၣ်တဲဝဲ ဒီးခါကန့ၣ် ယကဃုန့ၢ်သုလၢတၢ်ဖံးတၢ်မၤန့ၣ်တဲဝဲ ယကမၤထီၣ်န့ၢ်သုလၢသုစဲန့ၣ်တဂၤတဖျၢၣ် လဲၤဆါအီၤတၢ်ဒ်သိးလၢ တဲဝဲဒ်သိးလၢကျးပူၤန့ၣ်တဲဝဲ အိၣ်ဒီးတဲဝဲ မ့ၢ်ဘၣ်လဲၤဆါဒီးလဲၤဆါယၤနီၤ. ဖဲန့ၣ်ဆၢကတီၢ်န့ၣ်ဒီး ဒီပုၢ်ဝဲၢ်ခွါခံဂၤန့ၣ် အပၢ်န့ၣ်နီၤ တ့ထီၣ်န့ၢ်ဝဲလၢ နတဲကျးန့ၣ်တဂၤတဖျၢၣ်နီၤ. တ့ထီၣ်န့ၢ်ဝဲဒၣ်လၢကျးတဂၤတဖျၢၣ်ဒီး ဒုးဆါဒၣ်ဒုးပှၢ်နီၤ ဆါဒၣ်လၢတၢ်ကူတၢ်ကၤဒီးခံဂၤဒဲးလီၤနီၤ. ဒီပုၢ်ဝဲၢ်ခွါခံဂၤန့ၣ်နီၤ ပှၢ်နီၤ ဘၣ်တနံၤန့ၣ်နီၤ ဒီပုၢ်ဝဲၢ်ခွါခံဂၤဒုး လဲၤဆါဒၣ်လံနီၤ. ဝဲလဲၤဆါဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢ နတဲကၠီလံၤသ့ဖိန့ၣ်နီၤ ဒ်သိးကၠီလံၤသ့န့ၣ်နီၤ ဝဲဆါဒၣ်န့ၣ်နီၤ ဒ်သိးလၢပှၤတမှံဂၤနီၤ ပှၤဟဲပှ့ၤတၢ်ဖိကဒံကဒါ မ့ၢ်ဟဲပှ့ၤတၢ်လၢအစဲန့ၣ်နီၤ ဝဲတူၢ်လိာ်ဝဲဒၣ်ဂ့ၤမးနီၤ ဝဲတဲဝဲဒၣ် ကွၢ်ဘၢဘၢတခီ တဲဝဲ တဘၣ်တၢ်နီတမံၤဘၣ်တဲဝဲ ကွၢ်ဘၢဘၢန့ၣ်လီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. တထံၣ်ညါနီၤ ပှၤကွၢ်မ့ၢ်ဂ့ၤဒီး ပှၤပှ့ၤဝဲဒၣ်န့ၣ်နီၤ ပှၤပှ့ၤတၢ်တပှၢ်နီၤ မ့မ့ၢ်ဒ်သိးလၢ နတဲ ကၠီထိၣ်လွံၢ်အီၤန့ၣ်နီၤ ပှၤမ့ၢ်လဲၤကွၢ်တၢ်လၢအစဲကဒံကဒါ ပှၤမ့ၢ်ဖီၣ်စိလၢအံၤလၢဘၣ်န့ၣ် တဲဝဲ တဲဝဲ သုပှ့ၤသုစ့အိၣ်ဧါတဲဝဲ သုပှ့ၤသုစ့မ့ၢ်တအိၣ်ဘၣ်န့ၣ် တဲဝဲ အတလိၣ်သုပှ့ၤဘၣ်တဲဝဲ သုကွၢ်လဲၤလိာ်တဲဝဲ သုပှ့ၤဒီးသုတပှ့ၤယဲၢ်ဘၣ်နီၤ တဲဝဲ ပှၢ်နီၤ တထံၣ်ညါဒီး ဝဲဆါဒုးတန့ၢ်ဘၣ်နီၤ အ့ဟ့ဒီး တထံၣ်ညါဝဲဆါတန့ၢ်ဘၣ် ဒ်သိးလၢ နတဲ ကၠီလံၤသ့အီၤဒုးဆါဒၣ်န့ၣ်နီၤ မုၢ်ဘၣ်လီၤဒုးဟးက့ၤလံနီၤ ဟးက့ၤတထံၣ်ညါဒီး ပၢ်ကဖဲလဲၣ်နၤ တဲဝဲ သုလဲၤဆါဒၣ် ဒီပုၢ်ဝဲၢ်ခွါခံဂၤမၤသးယါလီၤတဲဝဲ တဲဝဲ မ့မ့ၢ်လၢယၤဒုး ပှၢ် ယဆါဒၣ်မုာ်တပှၢ်ပၢ်တဲဝဲ ဒ်သိးလၢကၠီလံၤသ့န့ၣ်နီၤ တဲဝဲပၢ်န့ၣ် ပှၤမ့မ့ၢ်လၢအပုၢ်ဧါတဲဒီး ယဲဒၣ်ပၢ်ဧၢ ယဆါဒုးတန့ၢ်တဲဝဲ, ဒီး နဆါတန့ၢ်လီၤကလဲၣ်နဖိသဒါတဲဝဲ, ပှၤသ့ၣ်ညါဘၣ် ပှၤဟဲပှ့ၤဒီးတဒူၣ်ဒီးကွၢ်လဲၤလိာ်တဲဝဲ ကွၢ်ဖီၣ်ကၠိဖီၣ်ကဲးလၢအံၤ ဘၣ်အၢဘၣ်သီတဲဝဲ, ဘၣ်အၢဘၣ်သီဝဲန့ၣ် တပှ့ၤဝဲဒၣ်လၢယဲၢ်ဘၣ်တဲဝဲ မ့ၢ်အကျိၣ်တအိၣ်အစ့တအိၣ်ဘၣ်ဟီ ယတယာ်မးတဘၣ်ဘၣ်တဲဝဲ, တမ့ၢ်ကန့ၣ်ဘၣ် တဲဝဲဖိသဒါဧၢ တၢ်လၢနဆါတၢ်န့ၣ်ဒုး နကဘၣ်တူၢ်လိာ်ပှၤဆါတၢ်ဖိန့ၣ်ဒုး နကဘၣ်တူၢ်လိာ်တပှဲၤသိးတၢ်အဲၣ်တၢ်ကွံလီၤတဲဝဲ တဘၣ်တၢ်နီတမံၤဘၣ်တဲဝဲ, မ့ၢ်ကွၢ်တၢ်န့ၣ်ကွၢ်တၢ်ဝဲ တဲဝဲ နတဘၣ်လိၣ်ဒူအီၤ နတဘၣ်လိၣ်ကၠီၤဒုအီၤဘၣ်တဲဝဲ ကွၢ်လိာ်န့ၣ်ဒ်သိးလၢ တဲဝဲ နကၠီကၠီလံၤသ့မး မ့ၢ်ပှၤတဂၤလၢသူၣ်ဂ့ၤသးဂ့ၤ ဆါတၢ်လၢသူၣ်ဂ့ၤသးဂ့ၤအခိၣ်ဃိန့ၣ် တဲဝဲ ဝဲဆါတၢ်န့ၣ် ဆါဒုးလၢကိးမုၢ်နံၤလီၤတဲဝဲ ဒ်သိးလၢယကၠီကၠီလံၤသ့ဒီး မ့ၢ်ဆါဒုးမၤဝဲအပိၢ်စၢ်ကလဲၣ်နတၢ်ဒုး ခဲမုၢ်ဆ့ၣ်ဒုး ယတလဲၤဆါတၢ်ဘၣ်တဲဝဲ ယကလဲၤကွၢ်ကၠူၣ်ညါဒ်အံၤ ပှၤတဂၤဒုး မ့ၢ်ဆါတၢ်ကလဲၣ်ခီလဲၣ်နၤနီၤ, ပှၤမုၢ်ဆ့ၣ်ဒီးန့ၣ်နီၤ ဒ်သိးလၢ တဲကၠီလံၤသ့အီၤန့ၣ်နီၤ လဲၤဆါဒီးလၢ နတဲတလးပူၤလံနီၤ လဲၤဆါလဲၤကျးပူၤန့ၣ်နီၤ, လဲၤဆါလဲၤကျးပူၤန့ၣ် ပှၤမ့မ့ၢ်လၢ နတဲကၠီထိၣ်လွံၢ်န့ၣ်ဒုး တဆါတၢ်ဘၣ်နၤ, ဘိးဘၣ်ထီၣ်ဒီးအမဲာ်အနါန့ၣ် တဲဝဲသးကၠီတၢ်ဒုး သးကလဲၤကွၢ်ကၠူၣ်ဒံးတဲဝဲ, မ့ၢ်အတၢ်ဆါနီၤ အပိၢ်စၢ်ကလဲၣ်မျိုးမျိုးလဲၣ်န့ၣ်နီၤ သးကလဲၤကွၢ်ကၠူၣ်ပၠးထံၣ်နၤတဲဝဲ, တထံၣ်ညါန့ၣ်နီၤ ဝဲလဲၤဝဲဒၣ်ဒ်သိးလၢတလးပူၤန့ၣ်နီၤ ဒ်သိးလၢကျးပူၤန့ၣ်နီၤ, ဝဲလဲၤလဲၤဝဲကွၢ်ဒၣ်အံၤဒီး သးကၠီဒုးဆါတၢ်ဒုးပှၢ်နီၤ, ပှၤဟဲလၢအအိၣ်ဒုးဂ့ၤမးနီၤ, အံၤတဝဲဒုးဂ့ၤမးနၤနီၤ ပှၢ်နီၤ တၢ်တနံၤနီၤ ဒ်သိးလၢပှၤဒီဖိမိၢ်နီၤ ဖှီၣ်သံယာ်ဂီၤဒုးအိၣ်ဒီးခံဂၤယဲနီၤ, ဖှီၣ်သံယာ်ဂီၤခံဂၤန့ၣ် ပှၤဒ်သိးလၢကဟဲပှ့ၤညီတၢ်ကူတၢ်ကၤယါဒီးနီၤ, ကဟဲပှ့ၤတၢ်ကူတၢ်ကၤဒီး ဝဲဟဲဟဲတုၤဝဲလၢနတဲကၠီလံၤသ့အိၣ်န့ၣ်နီၤ, ဝဲဟဲတုၤလၢကၠီလံၤသ့အိၣ်န့ၣ်ဒီး ဝဲကွၢ်လီၤဝဲဒၣ်အံၤဒီးတဲဝဲ တၢ်ကူတၢ်ကၤတကျါဒုးဖးဂ့ၤညါဒီးတဲဝဲ ပှၢ် ဒ်သိးလၢကၠီလံၤသ့တဲအီၤဒီး ကွၢ်ဘၢဘၢ တဲဝဲမုၢ်ဂၤဧၢ တဲဝဲဒ့မုၣ်ဧၢ တဲဝဲ, တထံၣ်ညါဒီးတၢ်ကွၢ်တၢ်န့ၣ်နီၤ ကွၢ်ကွၢ်ပှၢ်တဲဝဲ တၢ်တဘ့ၣ်ဒုးကွၢ်ဂ့ၤနၤတဲဝဲ, အ့ဟ့ၣ်ဒီးကွၢ်ဂ့ၤဒီးတဲဝဲ, တၢ်ဒုးစ့ဒုးတပှဲၤဒုးမၤဒီးကလဲၣ်နၤတဲဝဲ, တဲဝဲတလိၣ်ဘၣ်တဲဝဲ, စ့မ့ၢ်တပှဲၤဘၣ်န့ၣ် ဟ့ၣ်ပှ့ၤထီၣ်က့ၤလၢခံန့ၣ်ဝံၤလီၤတဲဝဲ, ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဝဲဟ့ၣ်လီၤဝဲဒၣ်စ့န့ၣ် စ့ဒုးတပှဲၤဘၣ်နၤ, ဝဲဆူနုာ်နုာ်န့ၢ်ဝဲဆ့ကၤတဘ့ၣ်အီၤန့ၣ် တၢ်က့ၤဝဲန့ၣ်နီၤ, ပှၢ်ဖဲန့ၣ်ဆၢကတီၢ် ကၠီလံၤသ့နီၤ ဆါဒုးမုၢ်ဘၣ်လါဘၣ်လံနီၤ, မ့မ့ၢ်လၢနတဲအပုၢ်ကၠီထိၣ်လွံၢ်အီၤဒီးဟဲက့ၤလံနီၤ, ဟဲက့ၤဟဲက့ၤတုၤဝဲဒၣ်လၢအဒၢးန့ၣ် ဟဲက့ၤတဲဝဲဒၣ်ပၢ်န့ၣ် အါတဲဝဲ, ပၢ်ဧၢ ယကၠီဒုးဆါတၢ်ကန့ၣ်န့ၣ် လီၤဝဲဆါတၢ်န့ၢ်ဝဲယၤ, ဆါတၢ်ဘၣ်ဘျီပှၤဟ့ၣ်အီၤလုၢ်ပှ့ၤတပှဲၤဘၣ်သ့ၣ်ဝဲမၤဝဲခဲလၢာ်ဒီး, တၢ်ဖိခွါဧၢ တၢ်လၢပကဲထီၣ်ပှၤကညီန့ၣ် ပကဘၣ်အိၣ်သူၣ်ဂ့ၤသးဝါကန့ၣ်မးကိးကိးညါတကဲးတဲဝဲ, ပဆါဒုးကန့ၢ်တဲဝဲ နမ့ၢ်မၤသးလၢအ့ကၠိအ့န့ၢ်ဒံးတဲဝဲ, နဆါဒုးပှၢ်တဲဝဲ, တအဲၣ်မုာ်ဒိၣ်ဒိၣ်ဘၣ်တဲဝဲ ပှၤဟဲပှ့ၤနၤသ့ၣ်တအဲၣ်မုာ်ဒိၣ်ဒိၣ်ဘၣ်နီၤ တဲဝဲဒၣ်အဖိခွါန့ၣ်, ပှၢ်နီၤ ဖဲန့ၣ်ဆၢကတီၢ်ဒ်သိးလၢနတဲ ကၠီလံၤသ့အီၤဒီးဟဲက့ၤလံနီၤ, ဟဲက့ၤဟဲက့ၤဝဲ အပၢ်ကဖဲလီၤနလဲၤဆါတၢ်လၢအဖိခွါ, တဲဝဲဆါတၢ်ဒုးလၢမးပၢ်တဲဝဲ တၢ်တဲဝဲဒ်သိးလၢနတဲ ပှၤဒီဖိမိၢ်ခံဂၤနီၤ, အအိၣ်ဟံၣ်အိၣ်ဃီဒီးအိၣ်ဒ်သိးလၢနတဲထံကျိနံၤလီၤနီၤ, မ့ၢ်ဟဲဆါလၢဒ်သိးလၢကျးပူၤဘျီဘျီ ဟဲဆါဝဲဒ့ၣ်ဖိညၣ်ဖိန့ၣ်နီၤ, ပှၢ်နီၤ ဘၣ်တနံၤနီၤန့ၣ် ဒ်သိးလၢနတဲ ကၠီလံၤသ့ဒီးကၠီထိၣ်လွံၢ်န့ၣ်နီၤ ဝဲလဲၤဆါဃုာ်တၢ်ဒုးတလိၣ်ဃီယဲနၤနီၤ, ဝဲလဲၤဆါဃုာ်တၢ်ဒုးတလိၣ်ဃီယါန့ၣ် ပှၢ်ဒ်သိးလၢတၢ်မုၣ်ဖိလၢနတဲ ကၠီလံၤသ့ ဆါန့ၢ်အီၤဆ့ကၤန့ၣ် ပှၢ် တၢ်ဒုးတဲဝဲ ယကဘၣ်လဲၤကၠီန့ၣ်လၢ ယကၠီလံၤသ့တၢ်အီၣ်တၢ်အီတစဲးဖိယဲနီၤ, တထံၣ်ညါန့ၣ်ဒီးဝဲဟဲဝဲဒၣ်န့ၣ်နီၤ, ဝဲဟဲကၠီဝဲဒၣ်ဒီးတၢ်အီၣ်ဒီးတၢ်အီန့ၣ်နီၤ, ဝဲဟဲကၠီဝဲဒၣ်ဒီးတၢ်အီၣ်တၢ်အီတထံၣ်ညါဒီး ဝဲဟဲဟဲတုၤလၢတဲဝဲကၠီလံၤသ့အိၣ်န့ၣ်, ဝဲဟဲတုၤလၢကၠီလံၤသ့အိၣ်တထံၣ်ညါန့ၣ် ကဲ အံၤတဲဝဲခွါဧၢ, ခါကန့ၣ်တဲဝဲဟဲကၠီနၤတၢ်အီၣ်တၢ်အီတဲဝဲ, ဒီးနအီၣ်မ့ၤအီထံဝံၤလၢတဲဝဲနဆါတၢ်, အ့ဒီးတဲဝဲ အီၣ်မ့ၤမ့ၤတဝံၤတဝဲလဲၣ်တဲဝဲ တထံၣ်ညါန့ၣ် ဝဲဟ့ၣ်လီၤဝဲနတဲလၢကၠီလံၤသ့တၢ်အီၣ်တၢ်အီန့ၣ်, ဝဲဟ့ၣ်လီၤဝဲဒၣ်ဖဲန့ၣ်ဆၢကတီၢ်ဒီး ဝဲတဲတက့ၢ် တဲတကိးဒၣ်အိၣ်တကၠိဖိဒီး ဝဲက့ၤနီၤ, အဝဲက့ၤက့ၤဝံၤဒီးက့ၤတုၤဝဲလၢကစၢ်ဟံၣ်ကစၢ်ဃီန့ၣ် မ့မ့ၢ်လၢနတဲ ကၠီထိၣ်လွံၢ်ဒီးတဲဝဲ ဒီးတဲဝဲပှၤပိာ်မုၣ်ဒီးတဲဝဲနသ့ၣ်ညါအီၤတဲဝဲကၠီ ဒီးသ့ၣ်ညါဝဲဒီးတဲဝဲလၢညါဟဲပှ့ၤကူဟဲပှ့ၤကၤတၢ်န့ၣ်မ့ၢ်တဲဝဲ, အံၤဒီးပှၤပိာ်မုၣ်ဒီးဒုးဒိၣ်တၢ်ဂ့ၤကနၤဒီးတဲဝဲ, ဒီးတဲဝဲတၢ် လဲၤကးန့ၢ်ယၤတဘူၣ်ယၤတဲဝဲ အါ တဲဝဲဘၣ်လိၣ်ကးဘၣ်တဲဝဲ, မ့ၢ်ကးဒုးန့ၢ်ဂၤလဲၣ်တဲဝဲ, အမ့ၢ်မ့ၢ်ယၤတဲဝဲကၠီနတဲဒၣ်န့ၣ် အမ့ၢ်ဝဲယၤဒီး, တထံၣ်ညါန့ၣ် ဒီပုၢ်ဝဲၢ်ခွါခံဂၤန့ၣ် ဝဲဆါဝဲဒၣ်န့ၣ်, ဝဲဆါဆါထီၣ်ဒီးမုၢ်ဘၣ်န့ၣ် ဝဲက့ၤဒီးဝဲန့ၣ်, ဝဲက့ၤ တုၤဝဲဒၣ်လၢအဒၢးန့ၣ် ဒုးထံၣ်ညါက့ၤတုၤလၢအဒၢးအီၤဒုး တၢ်ဒုးပှၤ ယကၠီတၢ်ဒုး မ့ၢ်ဆါတၢ်ဒုးတဝဲအိၣ်ဂ့ၤလၢၤ ဆါဒုးန့ၢ်ညီကိးမုၢ်နံၤဒီး တၢ်ဒုးယကဘၣ်စူၢ်က့ၤလၢယကၠီကလုၢ်ဧါဒီးနီၤ တၢ်ယကၠီဒုးနီၤ တပာ်ဒ့ၣ်ပာ်ကမၣ်ယၤနီတဘျီဒီး ယကၠီဒုးအဲၣ်ယၤကွံယၤဒိၣ်မးဒီးနီၤ တၢ်ဒုးပှၤပမ့ၢ်တဲနာ်က့ၤလၢဒီပုၢ်ဝဲၢ်မ့ၢ်သ့ၣ်ဒီး ယကဘၣ်ပာ်လၢဒီပုၢ်ဝဲၢ်လီၤနီၤ တၢ်ဒုး ပှၤတၢ်ဒုးမၤသ့မၤဘၣ်နီၤ ဘၣ်တနံၤညါန့ၣ်နီၤ ဒ်သိးလၢ မုၢ်ဆ့ၣ်ထီၣ်ဒီး ဒီပုၢ်ဝဲၢ်ခံဂၤဒုးလဲၤဆါဒီးတၢ်လၢအလီၢ်လီၢ်န့ၣ်နီၤ လဲၤဆါဒီးတၢ်လၢအလီၢ်လီၢ်န့ၣ်ဒုးပှၤနီၤ တၢ် ဘၣ်တနံၤ အိၣ်ဒီးဒၣ်ဒ်သိးလၢနီၤ ပှၤဟးဃ့အီၣ်တၢ်ဖိန့ၣ် အိၣ်ဒီးတဂၤယဲနီၤ ပှၤဟးဃ့အီၣ်တၢ်ဖိအိၣ်တဂၤန့ၣ် အဝဲဟဲဝဲဒၣ်န့ၣ် အဝဲဟဲဟဲတုၤလၢကၠီထိၣ်လွံၢ်အိၣ်န့ၣ်ဒီး ပှၤဝဲဟဲဃ့အီၣ်ဟဲဃ့အီၣ်န့ၣ်နီၤ ဒ်သိးလၢကၠီထိၣ်လွံၢ်နီၤ တဒုးအီၣ်တဒုးအီၣ်ဘၣ်နီၤ အ့ဟ့ဒီး ပှၤနီၤ ကၠီလ့ၤသ့ကွၢ်ဃီဒၣ်ဒီး ကၢ်လဲၣ်နီၤ ယပုၢ်တၢ်ဒီး ပှၤကညီလၢလီၤသူၣ်ကညီၤလီၤသးကညီၤဒီး တသူၣ်ကညီၤတသးကညီၤဒၣ်နီတစဲးကၢ်လဲၣ်နီၤ ပှၤမၤသ့မၤဘၣ်အိၣ်တကၠိၢ်ဖိန့ၣ် တၢ်ဟဲတုၤဝဲလၢအအိၣ်န့ၣ်နီၤ တၢ်ဟဲတုၤဝဲဒၣ်လၢအအိၣ်တထံၣ်ညါန့ၣ်ဒုး ပှၤနီၤ မ့မ့ၢ်လၢနတဲဒ်သိး ကၠီလ့ၤသ့အီၤန့ၣ်နီၤ ပှၤကွၢ်ဒုးသူၣ်ကညီၤသးကညီၤဘၣ်ဝဲဒၣ်နီၤ ပှၤတထံၣ်ညါန့ၣ်ဒီး ဝဲဟ့ၣ်လီၤအီၣ်ဝဲဒၣ်ဒီးတၢ်အီၣ်တၢ်အီနီၤ ဟ့ၣ်လီၤဝဲဒၣ်လၢတၢ်ကူတၢ်ကၤဒုးနီၤ အတၢ်တမၤတၢ်ဘၣ်နီၤ ဟ့ၣ်ဝဲဒၣ်လၢတၢ်အီၣ်တၢ်အီဒီးတၢ်မၤတၢ်ယဲနီၤ ဟ့ၣ်လီၤဝဲဒၣ်ဒီးတၢ်အီၣ်တၢ်အီဒုးကနၤနီၤ ဟ့ၣ်လီၤဝဲဒၣ်ဝံၤတထံၣ်ညါဝဲန့ၣ် တၢ်လဲၤဝဲဒၣ်လၢကစၢ်ကျိာ်န့ၣ် ပှၤဝဲကွၢ်ကၠိဃီဒၣ်အ့ဒီးကၠီတၢ်ဒုး တၢ်ဒုး ယကၠီဒုး ပှၤမ့ၢ်ပှၤတဂၤလၢနီၤ အဲၣ်ပှၤကညီခဲလၢာ်လီၤဒီး အ့ဟ့နီၤ တထံၣ်ညါန့ၣ် ဝဲက့ၤဆိဒၣ်ဝဲက့ၤတဲဝဲဒၣ်လၢအပၢ်န့ၣ်နီၤ ပှၤပၢ်တဲဝဲ မ့ၢ်ဘၣ်အံၤနီၤတဲဝဲ ဒီးဘၣ်ဃးလၢယကၠီတၢ်ဒုး ပှၤမ့ၢ်ပှၤကညီလၢအဲၣ်တမူတကိးအဲၣ်တမှံၤရၤလံနီၤ တဲဝဲပှၤတဂၤ အဲၣ်လၢဃုာ်ဒ်သိးလၢပှၤဃ့အီၣ်တၢ်ဖိသ့ၣ်တဖၣ်န့ၣ်နီၤ တၢ်ဟဲဃ့အီၣ်တၢ်ဒီး ဒုးအီၣ်ဝဲဒၣ်ခဲလၢာ်ဒီး အပၢ်တဲအီၤ တၢ်လၢပကဲထီၣ်ပှၤကညီန့ၣ်နီၤ ပကဘၣ်အိၣ်မူယါန့ၣ်တဲဝဲ ပကဘၣ်အိၣ်မူလၢသူၣ်ဂ့ၤသးဝါတဲဝဲ ပမ့ၢ်အိၣ်မူယါန့ၣ်မးဒီးတဲဝဲ ပှၤအဲၣ်ပှၤကအိၣ်တဲဝဲ ပှၤကွံပှၤကအိၣ်လီၤတဲဝဲ ပမ့ၢ်တအိၣ်မူယါန့ၣ်ဘၣ်ဒီး ပှၤတအဲၣ်ပှၤ ပှၤတကွံပှၤဘၣ်တဲဝဲ ပှၤတထံၣ်ညါဒီးမၤသ့မၤဘၣ်လၢၤဘၣ်နီၤ ဒ်သိးလၢနတဲ အကၠီန့ၣ်နီၤ ကၠီဟးက့ၤဝဲဒၣ်န့ၣ်နီၤ ပှၤဘၣ်တနံၤနီၤ ဝဲကလဲၤဆါန့ၣ် ဒ်သိးလၢနတဲ ပှၤကညီလၢ ကွၢ်ဖိန့ၢ်အီၤလၢအနီၢ်ဆံး တၢ်မၢလီၤဝဲဒၣ်ဒ်သိးလၢ မၢတမျၢ်ဝဲဒီးပှၤဒီပုၢ်ဝဲၢ်ခွါခံဂၤအံၤနီၤ တဲလီၤဝဲဒၣ်န့ၣ် ဘၣ်ဃးလၢပှၤဒီပုၢ်ဝဲၢ်ခွါခံဂၤန့ၣ်နီၤ မ့ၢ်လဲၤဆါတၢ်ကဒံကဒါခဲကီးန့ၣ်တဲဝဲ မ့ၢ်ဟးက့ၤကၠီကျိဖိစ့ဖိန့ၣ်ဒုးတဘျါဝံၤအီၤဒ်တဲဝဲ အအံၤဒုးတဲဝဲ ဒီးတဲဝဲ တထံၣ်ညါနီၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ဘၣ်တနံၤန့ၣ် ဝဲလဲၤဆါဒ်သိးလၢနတဲတလး ကျးဝံၤဒုးဃဲဃဲဃဲနီၤ ဝဲလဲၤဆါဒ်သိးလၢကျးဝံၤဒုးဃဲဃဲဃဲ လဲၤဆါဆါ ပှၤဆါဒုးဝံၤလံ ဆါဒၣ်ဝံၤတထံၣ်ညါန့ၣ်ဒီး ဒ်သိးလၢကျိဖိစ့ဖိန့ၣ်နီၤ ဝဲဟးက့ၤပာ်ခူသူၣ်ဒီးဝဲလီၢ်တလိၣ်ဒီးဃဲဒီးယဲနီၤ ဟးက့ၤပာ်ခူသူၣ်ဒီးဝဲလီၢ်တလိၣ်ဒုးဃဲနီၤ တထံၣ်ညါန့ၣ်ဒုး ဝဲဟးက့ၤတုၤဝဲဒၣ်ဖဲနတဲ တၢ်လီၢ်တတီၤန့ၣ် တမျၢ်တဒူၣ်န့ၣ်ဟဲပၢထီၣ်လံနီၤ တမျၢ်တဒူၣ်န့ၣ်ဟဲပၢထီၣ်တထံၣ်ညါန့ၣ် ကဲ သုကလဲၤဖဲလဲၣ်တဲဝဲ သုဟဲဒၣ်ဒုးတဲဝဲ သုကျိၣ်သုစ့ပာ်တဲဝဲ သုလဲၤဆါဒၣ်ဝံၤသုဟဲက့ၤ တၢ်တဲအကျိၣ်ဖိစ့ဖိဒုးတပာ်ဘၣ်တဲဝဲ ကျိၣ်ဖိစ့ဖိတပာ်တၢ်နီတမံၤဘၣ်တဲဝဲအအံၤဒုး ပှၤနီၤ တထံၣ်ညါန့ၣ်ဒုး မၤတသ့မၤတဘၣ်ဘၣ် ကဘၣ်ပာ်တဲဝဲ မ့ၢ်ပာ်ဒီးထုးထီၣ်ဟ့ၣ်လီၤခါအံၤတဲဝဲ နတၢ်တဲအီၤတပာ်ဘၣ် အံၤဒုးဝံသးစူၤတဲဝဲတပာ်ဘၣ် ပှၤတထံၣ်ညါန့ၣ်ဒုး တၢ်ဃ့ဃ့တပာ်ဘၣ်ဒီး တၢ်ဒုးတပာ်ဘၣ်လံတက့ၢ်လီၤ ဒုးဆိကမိၣ်ဒၣ် ပှၤနီၤ ဖဲန့ၣ်ဆၢကတီၢ်တမျၢ်တဒူၣ်န့ၣ် မၤတသ့မၤတဘၣ်နီတပူၤဒီး တဲထီၣ်ဝဲဒၣ်န့ၣ် ပှၤတဲဝဲ အအံၤတဲဝဲ ဘၣ်ဃးလၢ ပှၤမၢ ပဟဲတမျၢ်သုဒုးနီၤ တမ့ၢ်ပှၤဂုၤပှၤဂၤဘၣ် ဘၣ်ဃးလၢမုၢ်ဂၤတၢ်န့ၣ် လၢအပူၤကွံာ်လၢအနီၢ်ဆံးခါန့ၣ် အကွၢ်သုခံဂၤအံၤမး တဲဝဲမုၢ်ဂၤတၢ်န့ၣ်လီၤ တဲဝဲတၢ်မၢလီၤပှၤ ပှၤဖဲန့ၣ်ဆၢကတီၢ်န့ၣ်ဒီး ဝဲသ့ၣ်ညါဝဲဒၣ်လံနီၤ ဝဲသ့ၣ်ညါဝဲဒၣ်လံ ပှၤတထံၣ်ညါန့ၣ် မၤသ့မၤတဘၣ်နီတပူၤဘၣ်တဲဝဲ တဲဝဲ မ့မ့ၢ်ကန့ၣ်ဒုးဂ့ၤလံနီၤ ခါကန့ၣ်ဒီးတဲဝဲသုတမၤဆူးမၤဆါဘၣ်ပှၤယဲဘၣ် တဲဝဲသုတမၤသံပှၤယဲဘၣ် ပကပျၢ်သုဒၣ်ဝဲတဲဝဲ ပတမၤသုတၢ်ကမၣ်နီတမံၤဘၣ်တဲဝဲ ပတက့ၤတဲသုဒ်သိးလၢယပၢ်ဘၣ်တဲဝဲ တဲဝဲဝံသးစူၤနီၤ က့ၤတဲပှၤတဂ့ၤနီၤ တထံၣ်ညါန့ၣ် တမျၢ်တဒူၣ်န့ၣ် ပစံၣ်ဝဲနလီၤမၢ်ပ့ၤနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲခူသူၣ်ဝဲလၢအပုၢ်န့ၣ်နီၤ ဝဲတဲခူသူၣ်ဝဲဒၣ်အပုၢ်န့ၣ် ကဲအအံၤတဲဝဲပုၢ် ဘၣ်ဃးလၢစ့တလိၣ်န့ၣ်ဒီး ယပာ်ခူသူၣ်ဖဲန့ၣ်လီၤတဲဝဲ လဲၤဖီၣ်န့ၢ်အီၤတဲဝဲ ဒီးက့ၤကၠီၤက့ၤအီၤနီၤ တထံၣ်ညါန့ၣ် ဝဲလဲၤဖီၣ်န့ၢ်ဝဲကျိၣ်ဖိစ့ဖိန့ၣ်ဒီး ဝဲက့ၤကၠီၤက့ၤဝဲဒၣ်နီၤ မ့မ့ၢ်လၢအပုၢ်အီၤ ဒ်သိးလၢနတဲ ဖိၣ်ဃဲကၠီၤလ့ၤသ့အီၤဒီး ဘၣ်ဒီးကလဲၤတၢ်ဒုးအိၣ်တလိၣ်ယဲနီၤ ဝဲဟူးထီၣ်ဒီးဝဲလဲၤဝဲဒၣ်လၢအကစၢ်ကျိာ်တလိၣ်န့ၣ်နီၤ. ပှၤဒ်သိးကၠီလံၤသ့ဒီး ဝဲဆါတၢ်လၢခူပူၤလၢဝ့ၢ်ပူၤန့ၣ်နီၤ, ဒ်သိးလၢပှၤ ဟဲပှ့ၤတၢ်ဘၣ်တနီၤနီၤနီၤ ပှၤတဲဘၣ်ယၤဒီး ဒ်သိးလၢအမိၢ်န့ၣ်နီၤ အိၣ်တဆူၣ်အိၣ်တချ့ဘၣ်န့ၣ်နီၤ လၢအကစၢ်မိၢ်န့ၣ်နီၤ, အကစၢ်မိၢ်အိၣ်တဆူၣ်အိၣ်တချ့ဘၣ်န့ၣ် ပှၤကစၢ်ဒုးသ့ၣ်ညါဝဲဒၣ်လံနီၤ, ကစၢ်သ့ၣ်ညါဝဲဒၣ်လၢပှၤတဲဘၣ်န့ၣ် ကစၢ်ဒုးတူၢ်ဘၣ်ဝဲတမုာ်ဘၣ်နီၤ, တၢ်အမိၢ်ဒုးအိၣ်ဒီးနီၤ ပှၤတထံၣ်ညါန့ၣ် ဝဲဆါတၢ်တမုာ်ဘၣ်, ဝဲသ့ထီၣ်က့ၤဝဲဒၣ် အတၢ်လီၢ်တၢ်ကျဲနီၤ, ဝဲက့ၤဝဲဒၣ်လၢအပၢ်အိၣ်န့ၣ်, ဝဲက့ၤဝဲဒၣ်လၢအပၢ်အိၣ်တထံၣ်ညါန့ၣ်နီၤ, ဝဲဘူးထီၣ်န့ၢ်ဝဲဒၣ်ဒီးတၢ်အီၣ်တၢ်အီနီၤ, ဒီးဘုဘ့ၣ်ဘုသးနီၤ, ဒီးကသံၣ်ဒီးကသီန့ၣ်နီၤ, တထံၣ်ညါန့ၣ်နီၤ ပှၤနီၤ, ဝဲစံၣ်လီၤဝဲဒၣ်ဒီးနတဲ ဝဲလဲၤဝဲဒၣ်နီၤ, ဝဲလဲၤဒၣ်ဒီး ဒ်သိးလၢအပုၢ်န့ၣ်နီၤ, အပုၢ်န့ၣ် နတဲကၠီထိၣ်လွံၢ်နီၤ, ထံၣ်ဆွဲဒီးအခံလံနီၤ, ထံၣ်ဆွဲဒီးအခံဒီးကလဲၣ်နီၤ, တဲဝဲယကၠီတၢ်ဒုးတဲဝဲ, ဝံၤထီၣ်မးဒီးဘုဘ့ၣ်ဘုသးဒီးတၢ်အီၣ်တၢ်အီတၢ်ဒုး မ့ၢ်အတၢ်ကလဲၤဆါဝဲဒၣ်ဟီဧါ, မ့တမ့ၢ်ဘၣ်တၢ်ကလဲၤဟ့ၣ်အီၣ်ပှၤညီတဂၤဂၤဟီဧါ ဒ်ဒုး, ယကဘၣ်က့ၤတဲပျးဘၣ်လၢ ဒ်သိးလၢယပၢ်လီၤတဲဝဲ, တထံၣ်ညါဒီးဝဲက့ၤဃီၤဒၣ်လၢအပၢ်အိၣ်န့ၣ်, ဝဲက့ၤဃီၤဒၣ်လၢအပၢ်အိၣ်တထံၣ်ညါဒီး ဝဲက့ၤတဲဝဲဒၣ်အပၢ်န့ၣ်နီၤ, ဝဲက့ၤတဲဝဲဒၣ်အပၢ်န့ၣ်နီၤ, ပှၤတဲဝဲပၢ်ဧၢ, နမၤဒီးနဖိခွါကၠီလံၤသ့တၢ်ဒုးတဲဝဲ တမ့ၢ်ဘၣ်အံၤ, တၢ်ဝံၤထီၣ်ညီဒီးဘုဘ့ၣ်ဒီးဘုသးတဲဝဲဒီးတၢ်အီၣ်တၢ်အီတဲဝဲ, တၢ်ဝံၤထီၣ်ဝဲမ့ၢ်အတၢ်ကလဲၤဆါဝဲဟီ မ့ၢ်တၢ်ကလဲၤဒုးအီၣ်ပှၤညီဟီဒုး ပှၤတယာ်တဘၣ်ဘၣ်တဲဝဲခါန့ၣ်, အ့ဒီးပၢ်ဆိကမိၣ်ဒီးကလဲၣ် ယဖိခွါဒီးလၢခံလၢညါဒီး တဝံၤထီၣ်ဘုဘ့ၣ်ဘုသးဒီး တဝံၤထီၣ်တၢ်အီၣ်တၢ်အီကၢနီတဘျီဒီး တၢ်အံၤဒုးမ့ၢ်အပုၢ်တဲဒီးအီတမံၤမံၤဟီတၢ်အံၤ, မ့ၢ်အစံၣ်လီၤဒီးပူၤလီၢ်ပူၤဟီတၢ်ဒုးတယာ်ဘၣ်ဘၣ်လဲၣ်နီၤ, တထံၣ်ညါန့ၣ်နီၤ ဒ်သိးလၢနတဲကၠီလံၤသ့အီၤန့ၣ်, အဝဲဟဲက့ၤက့ၤက့ၤဒီးတုၤဝဲဒၣ်လၢနတဲလၢ အမိၢ်န့ၣ်နီၤ ပှၤက့ၤကွၢ်ဒၣ်အမိၢ်ဒုး ဟးတသ့လၢနတဲဂ့ၢ်အီၤန့ၣ် ခီၣ်ညီဘျၢယုၢ်နီၤ တထံၣ်ညါဒုး, ပှၤဝဲဟဲက့ၤကွၢ်ဒၣ်အမိၢ်ဒုးနီၤ အမဲာ်ထံလီၤနီၤ မၤတသ့မၤတဘၣ်ဘၣ် တၢ်အံၤဒုး, တထံၣ်ညါန့ၣ် ဝဲဟဲက့ၤစၢၤလီၤန့ၢ်ဝဲဒၣ်ဒီးတၢ်အီၣ်တၢ်အီနီၤ ဒ်သိးလၢတၢ်အီၣ်တၢ်အီဒီး ဟဲက့ၤဟ့ၣ်လီၤဝဲဒၣ်ဒီး နတဲဒီးကသံၣ်ဒီးကသီန့ၣ်နီၤ ကွၢ်ဆၢဝဲဒၣ်အမိၢ်ဖဲန့ၣ်, ကွၢ်ဆၢကွၢ်ဆၢတုၤလၢအမိၢ်ကိးညါလီၤတထံၣ်ညါန့ၣ်ဒုး, ပှၤတဲဝဲမိၢ်ဧၢ ခါကန့ၣ်ဒုး, ယဟဲအိၣ်ဒီးနၤဒုးတဘျုးနံၤတဘျုးသီလံတဲဝဲ, ယကဘၣ်က့ၤကဒါက့ၤလီၤ ခဲကီးဒုး, လၢန့ၣ်ဒုး ယပၢ်ဒုးကဟးဃုဒီးယၤ တဲဝဲအံၤဒုး အၢဒီးတဲဝဲကန့ၣ်ကန့ၣ် ယၤတဲဝဲဖိခွါနီၤ, တထံၣ်ညါန့ၣ် အဝဲစံးဘျုးစံးဖှိၣ်က့ၤဝဲနၤအမိၢ်န့ၣ် ဘါလီၤဝဲဒၣ်အမိၢ်န့ၣ်နီၤ, ပှၤမိၢ်ယကဘၣ်က့ၤလီၤ တထံၣ်ညါန့ၣ် ဝဲစံၣ်လီၤဒီးဝဲဟဲက့ၤဝဲန့ၣ်, လၢန့ၣ်ဟီဒီးအပၢ်ဒုးနီၤ အ့ဟ့ဒီးယဖိခွါကၠီလံၤသ့ဒီး, တၢ်တထံၣ်ညါတထံၣ်ပၢၢ်ထီၣ်လၢၤလဲၣ်နီၤ တဲဝဲ, တထံၣ်ဟဲက့ၤလၢဟံၣ်လၢဃီလဲၣ်နီၤ, ဝဲကးဒၣ်လၢ အဖိကၠီထိၣ်လွံၢ်ဒီး နတဲဝဲနကၠီတၢ်ဒုး မ့ၢ်နတဲဘၣ်မံၤမံၤဟီဧါတဲဝဲ, တထံၣ်ဟဲက့ၤဟဲလဲၤလီၤတဲဝဲ, အပတဲဘၣ်နီတမံၤဧါတဲဝဲ, ဒီးတၢ်တနံၤန့ၣ်ဒီး တဲဝဲ ဟဲက့ၤဒီးတဲဝဲတိဒီးတမျၢ်ဒီးတဲဝဲဒီး တိဒီးတမျၢ်တဒူၣ်န့ၣ် အဝဲတဲယၤက့ၤပာ်စၢၤတဲဝဲ, လၢယၤဟီန့ၣ် အီၤဟီန့ၣ်ဒီး မ့ၢ်အလဲၤပှ့ၤတၢ်တလိၣ်လိၣ်ဧါဒုးနီၤ ပတယာ်တဘၣ်ဘၣ်တဲဝဲ, ဒီးသုတိတမျၢ်ဖဲလဲၣ်နီၤ, တတဲပယာ်ဘၣ်မၤပၢ်တဲဝဲ, တမျၢ်ဒုး တဒံးဘၣ်ဂၤဘၣ်ပၢ်ဧၢတဲဝဲ, တၢ်လၢတမျၢ်တဂၤန့ၣ် ဒ်သိးလၢ ကဲဒ်သိးမုၢ်ဂၤလၢအကွၢ်ပှၤလၢနီၢ်ဆံးခါတၢ်မးတဲဝဲ အတၢ်မၢလီၤဝဲဒၣ်မး, ဘၣ်ဃးလၢတမျၢ်တဂၤန့ၣ်တဲဝဲ ပှၤတထံၣ်ညါန့ၣ် အပၢ်ဒီးသးပှံၢ်ထီၣ်ယဲနီၤ, ဒ်သိးလၢ တဲ ကၠီလံၤသ့အီၤဒီးဟဲက့ၤလံနီၤ, ဟဲက့ၤဟဲက့ၤဒီးတုၤဝဲဒၣ်လၢအဒၢးန့ၣ်, ဟဲက့ၤတုၤလၢအဒၢးတထံၣ်ညါန့ၣ်ဒီး ပှၤအပၢ်ထံၣ်ထီၣ်ဒီးဖိခွါဧၢ, နလဲၤနက့ၤယဲၢ်ဖဲလဲၣ်နၤတဲဝဲ, ဒီးတၢ်တနံၤန့ၣ် နပုၢ်တဲမ့ၢ်နဝံၤထီၣ်ဒီးဘုဘ့ၣ်ဘုသးတဲဝဲဒီးတၢ်အီၣ်တၢ်အီ, ဒီးတၢ်န့ၣ်မ့ၢ်နလဲၤဟ့ၣ်အီၣ်မတၤလဲၣ်တဲဝဲ မ့ၢ်နလဲၤဆါအီၤတဲဝဲ, တဲဝဲ ပၢ်ဧၢနီၤ, သးဒုးတဲဝဲသးတအိၣ်မူညါန့ၣ်ဘၣ် တဲဝဲသးတမၤတၢ်ယါန့ၣ်ဘၣ်တဲဝဲ, တၢ်လၢသးဒုးတဲဝဲ သးတအိၣ်မူ ကန့ၣ်ဒုးတမ့ၢ်ဘၣ်တဲဝဲ, ခါန့ၣ်ဒီးတဲဝဲ ဒ်သိးလၢယလဲၤဆါဒ်သိးလၢတလးပူၤ ဒ်သိးလၢကျးပူၤန့ၣ်မးတဲဝဲ, ဒ်သိးလၢပှၤဟဲတဲယၤလၢနမိၢ်န့ၣ် အိၣ်တဆူၣ်ဘၣ်နးနးတချုး ဂုၢ်အ့ၣ်အီၤန့ၣ်တဲဝဲ, အအံၤဒီးခါကန့ၣ်ဒီးတဲဝဲ ယက့ၤဟးလၢအအိၣ် တဲဝဲယက့ၤဆှၢန့ၢ်အီၤဒီးတၢ်အီၣ်တၢ်အီ ဒီးကသံၣ်ဒီးကသီမး တဲဝဲ မ့ၢ်ဘၣ်ဃးလၢတၢ်ဆါအီၣ်ယၤန့ၣ် ပှၤသးတမၤနီတဘျီဘၣ်နီၤ, ဒီးသ့ၣ်ညါ သးနၢ်ဟူလၢနပုၢ်န့ၣ် ဟဲက့ၤတဲယၤန့ၣ်မးတဲဝဲ, ဒီးတမ့ၢ်ဘၣ် တဲဝဲပုၢ်ဒ့ဧၢနီၤ, မ့ၢ်ဘၣ်ဃးလၢတၢ်အိၣ်မူပတီၢ်တုၤလၢဘၣ်ဆါအီၣ် ဟုၣ်ဆါအီၣ်ဘျါယၤန့ၣ်ဒုး တဲဝဲသးတမၤဘၣ် တဲဝဲ ပှၤတထံၣ်ညါန့ၣ် အပၢ်တပှံၢ်ထီၣ်ယဲနီၤ, ပၢ်ပှံၢ်ထီၣ်ပုၢ်ယဲ, နဟဲတဲဝဲ တဲဟးဂီၤနကၠီတဲဝဲ, အိၣ်မူန့ၣ် ကွၢ်လိန့ၢ်အီၤလၢနကၠီန့ၣ် ယတဲနၤမးမးလီၤ တဲဝဲ ဖိသဒါဧၢ, နအိၣ်မူန့ၣ် နတကွၢ်လိန့ၢ်ဒ်သိးလၢနကၠီဘၣ်, နကၠီန့ၣ် အိၣ်မူဒၣ်န့ၣ် မိၢ်ကစၢ်မိၢ်လီၤဘၣ်တၢ်ကီတၢ်ခဲဒီးမၤစၢၤဝဲဒၣ်န့ၣ်, တထံၣ်ညါန့ၣ်ပှၤနီၤ, အပုၢ်ဒုးနီၤ တဲဒၣ်တဘၣ်နီတဖျၢၣ်လီၤနီၤ, တဲဝဲတဘၣ်နီတမံၤဘၣ်တဲဝဲ, ဒီး ပတယာ်တဘၣ်ယံၤဘၣ်တဲဝဲ ပဆိကမိၣ်လၢမ့ၢ်ဟးဆါအီၣ်ဝဲဒၣ်ယၤန့ၣ်ဟီတဲဝဲ, မ့ၢ်ဘၣ်တဲဝဲပုၢ်ဒုး တဲဝဲသးတအိၣ်မူတုၤလၢဘၣ်ဟးဆါအီၣ်တၢ်ကၢ်န့ၣ်ဒုးတအိၣ်ဘၣ်တဲဝဲ, ပှၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒီပုၢ်ဝဲၢ်ခံဂၤန့ၣ် လဲၤဆါဒ်သိးလၢတဲ, ဒ်သိးလၢကျးပူၤန့ၣ်နီၤ လဲၤဆါက့ၤဝဲတၢ်ကူတၢ်ကၤတထံၣ်ညါန့ၣ်နီၤ ဒီပုၢ်ဝဲၢ်ခံဂၤန့ၣ်ဒီး အဲၣ်လီၤက့ၤအသးဒိၣ်မးနီၤ သ့ၣ်ညါဝဲဒၣ်လံနီၤ, ယကၠီဒုးနီၤ တကူၣ်ဒီးဖးလီၤတၢ်လၢယဖီခိၣ်တကူၣ်အၢကူၣ်သီယၤဒုးနီတဘျီဘၣ်တဲဝဲ, အဲၣ်ယၤနီၤ စးထီၣ်တုၤလၢယနီၢ်ဆံးအခါတုၤလၢခါကန့ၣ်နီၤ ယကၠီဒုးနီၤ အဲၣ်ယၤဒုးတပှၢ်လီၤနီၤ, ပှၤနီၤ တထံၣ်ညါ ဒီပုၢ်ဝဲၢ်ခံဂၤဒုးဆါက့ၤဒၣ်တပူၤဃီနီၤ, ဆါက့ၤဒၣ်တပူၤဃီနီၤ ပှၤအဲၣ်လီၤကွံလိာ်သးဒုးဒိၣ်မးနီၤ ဘၣ်တနံၤဒုးနီၤ ပှၤနီၤ အပၢ်ဒီးနီၣ်ဘၣ်ဝဲဒၣ်ဒ်သိးလၢနီၤ ပှၤကွၢ်ဖိန့ၢ်အီၤတဂၤန့ၣ်ဒုးနီၤ တၢ်မၢလီၤဝဲတမျၢ်လၢမၤသံအဖိညါန့ၣ်နီၤ ဝဲသူၣ်တမုာ်ဝဲသးတမုာ်ယဲၢ်ဘၣ်နီၤ, ဘၣ်တနံၤဒီဖိပၢ်ခံဂၤတဲလိာ်သးကဲ အအံၤတဲဝဲ, ပကဘၣ်မၢလၢပှၤလဲၤဖီၣ်န့ၢ်ပှၤထံၣ်ဧါဒုးနီၤ မ့ၢ်ဘၣ်ဃးလၢမုၢ်ဂၤတၢ်ဒုးတဲဝဲ, အ့ဒီးပအိၣ်ဒီးပတကူၣ်အၢကူၣ်သီနီတမံၤဒီးနီၤ လၢအခီၣ်ထံးန့ၣ် တဲဝဲမုၢ်ဂၤတၢ်လီၤ တဲဝဲ, အကဲဒၣ်ပၢ် အဝဲသိၣ်န့ၢ်ဝဲဒၣ်ယခံမး အဝဲတဲယၤလၢ ယကၠီန့ၣ် တဲဝဲတမ့ၢ်လၢနကၠီဘၣ် တဲဝဲပှၤကွၢ်ဖိန့ၢ်အီၤတဲဝဲ, အဝဲသိၣ်က့ၤန့ၢ်ဘၣ်ဃးလၢ ဒ်သိးလၢယခံလဲၤလဲၤလီၤ တဲဝဲမုၢ်ဂၤတၢ်တဲဝဲ တထံၣ်ညါနီၤ ဒ်သိးလၢအပၢ်တပှံၢ်ထီၣ်ယဲနီၤ, အ့ဟ့ၣ်တၢ်အံၤကဲ, အအံၤတဲဝဲပျဲၢ်ဖိဘီၣ်ဖိဘၣ်ဃးလၢမုၢ်ဂၤတၢ်ဒုးလဲၤဖီၣ်ဒံးတဲဝဲ, မၢလီၤဒီးသုးဖိသံၣ်ဖိန့ၣ်နီၤ ပှၤတထံၣ်ညါန့ၣ်နီၤ ပှၤလဲၤဃီၤဒၣ်လၢမုၢ်ဂၤတၢ်န့ၣ် အအိၣ်န့ၣ်နီၤ ပှၤလဲၤဃီၤဒၣ်လၢမုၢ်ဂၤတၢ်န့ၣ် အအိၣ်တထံၣ်ညါန့ၣ်နီၤ ပှၤလဲၤကိးဝဲမုၢ်ဂၤ, ဝဲမုၢ်ဂၤ ပှၤတထံၣ်ညါန့ၣ် ပှၤကိးတကိးဆၢဘၣ်နီၤ, ပှၤထီၣ်ဖီၣ်ဝဲလၢဒၢးပူၤန့ၣ်နီၤ, ပှၤထီၣ်ဖီၣ်လၢဒၢးပူၤတထံၣ်ညါန့ၣ်နီၤ ပှၤဟးက့ၤမူလီၤလံ, ပှၤဟးက့ၤမူလီၤဝဲန့ၣ်နီၤ, ပှၤဟးက့ၤမူမူတုၤဝဲလၢသထ့ဖုပှၢ်အိၣ်န့ၣ်နီၤ, ပှၤဟးက့ၤမူတုၤလၢသထ့ဖုပှၢ်အိၣ်တထံၣ်ညါန့ၣ်နီၤ သထ့ဖုပှၢ်တဲအီၤ, ပှၤတဲဝဲမုၢ်ဂၤဧၢ နၤဒုးတဲဝဲ ဘၣ်လဲၣ် နဘၣ်ကူၣ်ထီၣ်ဖးလီၤတၢ်လၢယဖိခွါဖီခိၣ်ဒုးတဘၢဘၢညါတဲဝဲ, ယဖိခွါခံဂၤအံၤဒီး အအဲၣ်လီၤသးဒိၣ်မးဘၣ်လဲၣ်နီၤ, နဘၣ်ခဲအီၤတဲဝဲ နဘၣ်ခဲသူခဲဂီၤတဲဝဲ နဘၣ်ခဲလီၤဖးအီၤတဲဝဲ, အအံၤဒီးတကးဒံးဘၣ်တဲဝဲ နမၢလီၤဒီးတမျိးတမျာ်သ့ၣ်တဖၣ်န့ၣ် မၢမၤသံဒ်သိးလၢတဲဝဲ ယဖိခွါန့ၣ်ဒီး မ့ၢ်အမၤကမူးမၤကမၣ်နၤ လၢတၢ်ဂ့ၢ်မနုၤလဲၣ်နၤတဲဝဲ တဲပျးဘၣ်ယၤတထံၣ်နၤတဲဝဲ, အ့ တဲဝဲတမၤကမၣ်ယၤတၢ်နီတမံၤဘၣ်တဲဝဲ, ပှၤမ့မ့ၢ်လၢနတဲကၠီထိၣ်လွံၢ်အီၤန့ၣ် တဲဝဲဒၣ် ဒ်သိးလၢနတဲသုးဖိသံၣ်ဖိန့ၣ် မၤသံဝဲတဲဝဲ ပှၤကညီကၢ်ဒုး နဘၣ်လိၣ်ပာ်မူလီၤလၢဒူပူၤသဝီပူၤနီတစဲးဖိဘၣ်တဲဝဲ, ဒ်သိးလၢနတဲကၠီလံၤသ့အီၤန့ၣ် ဘၣ်ဒီး ဖိၣ်ဃဲကၠီလံၤသ့အီၤန့ၣ် အဝဲလဲၤဆါန့ၣ် တဟးက့ၤဒံးယဲဘၣ်နီၤ, တထံၣ်ညါန့ၣ်နီၤ ပှၤပာ်ကမူးထီၣ်မုၢ်ဂၤတၢ်န့ၣ် ပှၤကမၤလဲၤမၤသံလီၤဒီးနီၤ ပှၤတထံၣ်ညါန့ၣ် ဘၣ်ဒီးလၢနတဲ ကၠီလံၤသ့ဒီး ဝဲဟးက့ၤလံယဲနီၤ, ဝဲဟးက့ၤဟးက့ၤဒီး ကနၣ်ဝဲအ့ဒီး လၢယပၢ်ဒၢးခီၣ်ထံးဒီး မတၤဒုးသီၣ်တထုးအဂၢၤတလိၣ်လဲၣ်နီၤ, ဝဲဟးက့ၤဟးက့ၤ ဝဲကွၢ်ဒၣ်အ့ဒီး မုၢ်ဂၤတၢ်ဒီး တဂၤဃီမ့ၢ်လၢကွၢ်မ့ၢ်ယၤလၢယနီၢ်ဆံးခါတၢ်န့ၣ်မ့ၢ်နီၤ, တထံၣ်ညါန့ၣ် အိၣ်က့ၤလၢပှၤမူးထီၣ်ဒီး ပှၤကလဲၤမၤသံလီၤဒီး ပှၤနီၤ ဒ်သိးလၢနတဲကၠီလံၤသ့အီၤန့ၣ် ဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤဘူးထီၣ်န့ၣ် တဲဝဲပၢ်ဧၢ အိၣ်ခိးအိၣ်ခိးဆိတဲဝဲ, ဒီးမုၢ်ဂၤတၢ်ဒီး နကလဲၤမူးဝဲဒၣ်တဲဝဲ, ဒီးမုၢ်ဂၤတၢ်ဒီး ပကဘၣ်လဲၤမၤသံဝံၤအီၤ တဲဝဲ, အ့နီၤ တလိၣ်မၤသံအီၤဒံးဘၣ်နီၤ, တမ့ၢ်လၢတၢ်ကမူးတၢ်ကမၣ်အိၣ်လၢ နီတဘျီဒံးဘၣ်တဲဝဲ, တၢ်ကမၣ်ဒီးအိၣ်ဒီးတၢတၢတဘျီဒံးလီၤ, အပတီၢ်တုၤလၢနီၤ ဘၣ်မၤသံအီၤဒံး ခါန့ၣ်ဒံးတဲဝဲ သုတလိၣ်လၢမၤသံအီၤဒံးဘၣ်နီၤ, မ့တမံၤမ့တမံၤဒီးတဲဝဲ, ဟ့ၣ်အီၤလၢတၢ်ကမူးတၢ်ကမၣ်န့ၣ်ကဲလီၤတဲဝဲ, ဘီဂ့ၤထီၣ်ဆိန့ၣ်ကဲလီၤတဲဝဲ, သုမ့ၢ်မၤသံအီၤယါဒီး ပှၤကဖျါလၢအဆူၣ်တလၢမးတဲဝဲ, သုတဘၣ်လိၣ်လၢနီၤ သုမၤသံအီၤဒံးဘၣ်တဲဝဲခါကန့ၣ်, ဒုးအိၣ်ဆိလၢတဲဝဲလၢဆိးပူၤလၢထီၣ်ပူၤယါန့ၣ်ကဲလီၤတဲဝဲ, သုတဘၣ်လိၣ်လၢနီၤ သုလဲၤမၤသံအီၤထံဃီဘၣ် ဒီးနီၤ ပှၤတထံၣ်ညါန့ၣ် ပၢ်ကနၣ်ဒီးဝဲမ့ၢ်ဒီးယဲဒီး ယဖိခွါ ဖိၣ်ဃဲလံၤသ့တဲဒၣ်ဒီးဘၣ်ဒီးယဲဒီး တၢ်ဒုး မ့ၢ်လၢအပူၤကွံာ်ဒီး တမ့ၢ်အတၢ်ကမူးတၢ်ကမၣ်အိၣ်နီတဘျီယဲဘၣ်, လၢနီၢ်ဆံးခါဒီးအါကိးအါထါဘၣ်အီၤယဲနီၤ, ဒ်သိးလၢပဖိနီၢ်ဆံးခါဒီးပမၢအီၣ်ဘၣ်အီၤယဲ, ပမ့ၢ်မၤတထံၣ်ဃီလၢကါအံၤဒုး ပှၤတပ့ၢ်ဘၣ်နီၤ. တထံၣ်ညါန့ၣ်နီၤ ဝဲတဲဝဲမုၢ်ဂၤဧၢနီၤ မၤတဘၣ်ဘၣ်တဲဝဲ, အအံၤတဲဝဲဆူမဲာ်ညါဒီးနီၤ နမ့ၢ်အိၣ်မူဂ့ၤထီၣ်က့ၤ နမ့ၢ်ဘှီဂ့ၤထီၣ်က့ၤ နတၢ်အိၣ်မူဒုးနီၤ, အ အတလိၣ်ဘၣ်နီၤ, နဘၣ်ဃးလၢဆိးပူၤလၢထီပူၤဒုး နအိၣ်ဘၣ်ဒုးတယံာ်ဘၣ် တဲဝဲဒီးနကစံၣ်ထီၣ်ဘၣ်လီၤနီၤ, နမ့ၢ်မၤက့ၤတၢ်လၢအဂ့ၤအဝါလၢအဘၣ်န့ၣ် တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဒီး ဒီးမုၢ်ဂၤထံၣ်ယၤန့ၣ် တၢ်အၢၣ်လီၤယဲ, သုးဖိသံၣ်ဖိဒီးနီၤ တၢ်ကွံထီၣ်ဝဲအီၤန့ၣ်နီၤ, တၢ်ကွံထီၣ်န့ၣ် တၢ်လဲၤပာ်ဝဲဒၣ်လၢနတဲလၢဆိးပူၤလၢထီပူၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ် အိၣ်က့ၤဝဲဒီပုၢ်ဝဲၢ်ခံဂၤန့ၣ်နီၤ, ဒီပုၢ်ဝဲၢ်ခံဂၤဒုးနီၤ တထံၣ်ညါဒီးသ့ၣ်ညါလိာ်သးတၢ်အဲၣ်တၢ်ကွံလံနီၤ. ပှၤနီၤ အဲၣ်လိာ်သးဒုးဒိၣ်မးတၢ်အံၤ, အဝဲကးဝဲဒၣ်ကၠီန့ၣ် ကၠီဧၢ ဒီးတမ့ၢ်ဘၣ်အံၤ တဲဝဲ, ပှၤပိာ်မုၣ်လၢညါဟဲပှ့ၤတၢ်ကူတၢ်ကၤဖဲနဆၢတၢ်န့ၣ်ဒုး မ့ၢ်ခါကန့ၣ်ဒုးအတၢ်လဲၤအိၣ်က့ၤက့ၤဖဲလဲၣ်နၤ တဲဝဲ. အံၤဒီးကအိၣ်ဒၣ်လၢအဒၢးလၢအလီၢ်န့ၣ်ဒုး တဲဝဲ ဒီးအဒၢးဒုးလဲၤဘၣ်အီၤ တဲဝဲ. ပှၤလဲၤဒုးလဲၤတဘၣ်ဘၣ်နၤ တဲဝဲ, ဘၣ်လဲၤကးဒ်သိးလၢပှၤဆါဒ်သိးလၢ ဒ်သိးလၢတလးပူၤလၢကျးပူၤတဒူၣ်န့ၣ် တဲဝဲ, ဒီးဘၣ်သ့ၣ်သ့ၣ်ဒုး တဘျီတခီၣ်ဒီး အဝဲဟဲဆါဒ့ၣ်ဖိညၣ်ဖိယံမီၢ် တဲဝဲ, ဒ်သိးလၢအဒၢးန့ၣ် အိၣ်ဘူးဒီးထံကျိယါန့ၣ် အဝဲမၤဒ့ၣ် အဝဲမၤညၣ်ဒီးတဘျီတခီၣ်ဒီး အဝဲဟဲဆါဝဲဒၣ်ယဲ, ပမ့ၢ်လဲၤကးပှၤညီဖဲန့ၣ် ဘၣ်သ့ၣ်သ့ၣ်ဒုးပှၤကတဲပျးပှၤမၢ တဲဝဲ. အၢဒီးတဲဝဲ တထံၣ်ညါဒီးနီၤ အဝဲဟးထီၣ်ဒီးအဝဲလဲၤကးဝဲဒၣ်န့ၣ်နီၤ, အဝဲလဲၤလဲၤတုၤဝဲဒ်သိးလၢကျးပူၤန့ၣ် လဲၤကးဒၣ်ဒ်သိးလၢနီၤ ပှၤဟဲဆါညၣ်ဖိလၢသ့ၣ်ညါသ့ၣ်ခီၣ်လိာ်သးဒီးတဒူၣ်န့ၣ် ဒီးတဲဝဲတမ့ၢ်ဘၣ် ဖါတံၢ်မုၢ်ဂၤဧၢ, ဘၣ်ဃးဒ်သိးလၢပှၤဒီဖိမိၢ်ခံဂၤန့ၣ်ဒီး တၢ်တနံၤညါဒီး အဝဲဟဲဆါဒ့ၣ်ဟဲဆါညၣ်ဒံးဧါ, ဒီးတၢ်တနံၤညါဒုးတဲဝဲတထံၣ်တၢ်ဟဲဆါဒ့ၣ်တၢ်ဟဲဆါညၣ်လၢၤဘၣ်ဒီးတဲဝဲ. အံၤဒီးဆိကမိၣ်သး ယကတဲဝဲတၢ်ဒီးအိၣ်တစဲးဖိဒီးတဲဝဲလၢအဒၢးအလီၢ်မး မ့ၢ်နထံၣ်ယၤတဲဝဲ ဒီးအဒၢးအလီၢ်ဒီး ပှၤအိၣ်မးလၢထံကျိနံၤန့ၣ် မ့ၢ်အိၣ်ဘူးဒီးထံကျိနံၤန့ၣ်တဲဝဲ, မ့မ့ၢ်ဒ်သိးလၢဖါတံၢ်တဲပျးနၤယၤဒီး ဖါတံၢ်တဲပျးနၤတဘၣ်ယဘၣ်တဲဝဲ, အိၣ်ခိးတုၤလၢဖါတံၢ်ဆါတၢ်ဝံၤဒီးနီၤ က့ၤတဘျီဃီ တလိၣ်ဘၣ်ဖါတံၢ်ကဟ့ၣ်န့ၢ်နၤဒၢးတဲဝဲ. အၢဒီးနီၤ တထံၣ်ညါန့ၣ် ဝဲအိၣ်ခိးဝဲဖါတံၢ်တၢ်န့ၣ်, ဝဲအိၣ်ခိးအိၣ်ခိးဝဲန့ၣ်နီၤ တုၤလၢဖါတံၢ်ဂၤန့ၣ် ဆါတၢ်ဝံၤစ့ဝံၤလ့လၢာ်လံနီၤ, ဆါတၢ်ဝံၤစ့ဝံၤလ့တထံၣ်ညါန့ၣ်နီၤ ပှၤက့ၤပျးဝဲဖါတံၢ်တၢ်န့ၣ်ခံန့ၣ်, ဝဲက့ၤပျးဝဲဖါတံၢ်တၢ်န့ၣ်ခံန့ၣ်နီၤ ဝဲက့ၤက့ၤက့ၤတုၤဝဲဒၣ်လၢနတဲ နဖါတံၢ်ဒၢးနီၤ တထံၣ်ညါန့ၣ် ဖါတံၢ်န့ၣ် လဲၤဟ့ၣ်န့ၢ်ဝဲအဒၢးန့ၣ်နီၤ လဲၤဟ့ၣ်န့ၢ်ဝဲကဲ အအံၤ တဲဝဲဖိဒိၣ် အဒၢးဒုးတၢ်တဖျၢၣ်လီၤ တဲဝဲဘၣ်ဃးလၢ နတဲမုၢ်ဂၤတၢ်န့ၣ်တဲဝဲ, တထံၣ်ညါန့ၣ် ဝဲလဲၤကိးဝဲ ဝဲမုၢ်ဂၤ ဝဲမုၢ်ဂၤ ဟၢ တၢ်ကိးဆၢ ဒီးနအိၣ်ဧါတဲဝဲ ဒီးအိၣ်မၢတဲဝဲ, အ့ ဝဲကွၢ်တၢ်ဘၣ်လၢဖိဒိၣ်ခွါနတဲဖိၣ်ဃဲကၠီၤလ့ၤသ့အီၤဒီး အ့ တၢ်ဒုးမ့ၢ်ဟဲဃ့က့ၤညီကမၣ်ဝဲဒၣ်အံၤ, တထံၣ်ညါန့ၣ် ဝဲလဲၤထီၣ်ဝဲဒၣ်န့ၣ် ဒီးကးဝဲဒၣ်နဖိမုၣ်မးတဲဝဲ, ဒီး အိၣ်မၢတဲဝဲ အတၢ်လဲၤဒၢထံတဟးက့ၤဒံးဘၣ်တဲဝဲ, အိၣ်တကၠိဖိဒီး အတၢ်လဲၤဒၢထံဒီးတဟးက့ၤလံနီၤ, ဟးက့ၤဟးက့ၤဒီးကွၢ်ကၠိဝဲဒၣ်ဒီးလၢဒၢးပူၤဒီးအိၣ်ဒီးလၢပှၤပိာ်ခွါဒီးခံဂၤဒီး အ့ဟ့ဒီးဝဲကွၢ်ကွၢ်ဒီးဝဲဒီးဘၣ်ဒီးလၢတဲဝဲသးခွါဖိၣ်ဃဲကၠီၤလ့ၤသ့, ဒီးလၢအပူၤကွံာ်ဒီးယပှ့ၤအဆ့ကၤန့ၣ် မ့ၢ်ယဟ့ၣ်အစ့တပှ့ၤဘၣ် မ့ၢ်ဟဲဃ့ဒီးအစ့ဟီ အဆိကမိၣ်ဝဲဒၣ်ယါန့ၣ်, အ့ တထံၣ်ညါန့ၣ်နီၤ မၤတဘၣ်တဲဝဲ ဝဲက့ၤထီၣ်ဝဲဒၣ်နီၤ, ဝဲက့ၤထီၣ်က့ၤထီၣ်တုၤဝဲဒၣ်လၢဒၢးပူၤန့ၣ် ဒီးခွါဧၢ တဲဝဲ, ဒီးနဟဲလၢယအိၣ်ဒီးနတၢ်လိၣ်တၢ်ထးအိၣ်ညီမနုၤလဲၣ်တဲဝဲ, ဒီးတၢ်မ့ၢ်နဟဲဃ့ဂ့ၤနကျိၣ်နစ့လၢယပှ့ၤနကူနကၤတလၢဘၣ်န့ၣ်ဟီတဲဝဲ, အပှၤခွါမုၣ်ဧၢနီၤ ပှၤတတဲတၢ်ယါန့ၣ်ဘၣ်တဲဝဲ တမ့ၢ်ဘၣ်နီၤ ခါကန့ၣ်ဒုးတဲဝဲ ပှၤယပုၢ်ဒ့တၢ်မး တဲဝဲ တၢ်မုာ်သးထံၣ်တၢ်တဲဝဲ, ဖဲလဲၣ်နၤနပုၢ်ဒ့တဲဝဲ အ့မ့ၢ် ယပုၢ်ဒ့ကၠီ ယပုၢ်ဒ့ထိၣ်လွံၢ်တဘ့ၣ်တဲဝဲ တၢ်မုာ်သးထံၣ်နၤတဲဝဲ, မ့ၢ်ဟဲဝံၤနၤလၢနအိၣ်ဝဲတဲဝဲ, ပှၤတထံၣ်ညါန့ၣ်နီၤ ပှၤနတဲကၠီထိၣ်လွံၢ်ဒီးနတဲ ဒီးမုၢ်ဂၤဖိမုၣ်နီၤ တဲတကိးဃဲဃဲနီၤ တဲတကိးဒီးပှၤနီၤ ဘၣ်လိာ်သးမဲာ်ဘၣ်လိာ်သးနါလံနီၤ, အ့ဟ့နီၤ အခီၣ်ထံးအီၤန့ၣ် ဝဲစးထီၣ်ဝဲဒ်သိးလၢနတဲကၠီလ့ၤသ့နီၤ, ကၠီလ့ၤသ့ဒ်နီၤ တပာ်တၢ်နီတမံၤဘၣ်, မ့ၢ်အဲၣ်ယပုၢ်သ့ၣ်ဒ်သိးအဲၣ်ယၤလီၤနီၤ တဘၣ်တၢ်နီတမံၤဘၣ်နီၤ အဝဲတပာ်ဒ့ၣ်ပာ်ကမၣ်ဝဲပုၢ်တၢ်နီတမံၤဘၣ်နီၤ, တထံၣ်ညါဒီး တဲလိာ်သးဒီးဘၣ်နၢ်လံ, တဲတဲတထံၣ်ညါန့ၣ် ပှၤကဲ အအံၤဒုးမုၢ်ဂၤဧၢတဲဝဲ, ကဘၣ်က့ၤထီၣ်လီၤတဲဝဲ, ဒီးလၢခဲမုၢ်ဆ့ၣ်မးဒီး ကဟဲလီၤတံၢ် ကဟဲတဲလီၤတံၢ်က့ၤတၢ်ဒီးနၤနီတစဲးဖိနီၤ. တထံၣ်ညါန့ၣ်ဒီး ဝဲဟူးထီၣ်ဒီးဝဲက့ၤဝဲဒၣ်န့ၣ်, ဝဲက့ၤက့ၤက့ၤဒီးတုၤဝဲဒၣ်လၢနတဲအပၢ်အိၣ်န့ၣ်နီၤ, က့ၤတုၤဒၣ်လၢအပၢ်အိၣ်ဒီးအပၢ်စံးဖဲလီၤသုလဲၤလၢ ဒ်သိးလၢနခွါမုၣ်ဂၤန့ၣ် ဟံးန့ၢ်တဲလိာ်သးဒ်လဲၣ်နၤတဲဝဲ, တမ့ၢ်ဘၣ် အအံၤဒုးတဲဝဲ ယကဒုးအဲၣ်ညီလၢတဲဝဲ ယပုၢ်ကၠီထိၣ်လွံၢ်နီၤ, မ့မ့ၢ်ယၤဒုးဘၣ်ဒီး ယတအဲၣ်ဘၣ်, အမ့ၢ်အဲၣ်ဒ်သိးလၢ ယပုၢ်သ့ၣ်ဒ်သိးဝဲအဲၣ်ယၤလီၤတဲဝဲ တဘၣ်တၢ်နီတမံၤဘၣ်ပၢ်တဲဝဲ, န့ၣ်ဒီးအပၢ်တဲအီၤ တၢ်လၢနကၠီန့ၣ်နီၤ, အဲၣ်နၤန့ၣ် အဲၣ်နၤသ့ဒၣ်တၢ်တဘီၣ်န့ၣ်န့ၣ်လီၤတဲဝဲ သ့ၣ်ညါလီၤဒီးနသးအံၤနီၤ, တဲဝဲပၢ်တဘျီညါဒုး သးသ့ၣ်ညါလံ တဲဝဲသးတကူၣ်အၢ ဘၣ်ဃးလၢတၢ်အၢတၢ်သီဒ်သိးလၢ ယကၠီဖီခိၣ်ဒုးနီတမံၤလၢၤဘၣ်တဲဝဲ, အအံၤဒုး မ့ၢ်ဘၣ်ဃးလၢပှၤပိာ်မုၣ်တၢ်ဒုး နကဘၣ်တ့ဃုာ် နကဘၣ်ဖျီဃုာ်ဒီးယၤတပှၢ်တၢၢ်လီၤပၢ်ဧၢတဲဝဲ, တလိၣ်ဘၣ်တဲဝဲ ယမ့ၢ်ဘၣ်တ့ဃုာ်ဖျီဃုာ်ဒီးနၤဒီး ယကတ့ဒၣ်ဝဲနီၤ, ဘၣ်တနံၤန့ၣ် ဝဲလဲၤဒီးနီၤ ဝဲလဲၤလဲၤတုၤနီၤ, လၢတုၤအီၤန့ၣ် တဲခွါမုၣ် မၤတဘၣ်ခါအံၤန့ၣ်ဒုး ယပၢ်ဒုးနီၤ ဘၣ်သူၣ်ဘၣ်သးန့ၢ်ဝဲဒၣ်ဒီးလၢနၤလီၤ တဲဝဲ ဟဲအံၤဒုး ပှၤ ကမၢလၢနက့ၤအိၣ်ဃုာ်ဆိးဃုာ်ဒီးယၤလၢန့ၣ်လီၤ တဲဝဲ. ဒီးတဲဝဲဒၣ်ဒီး ပတၢ်တအိၣ်နီတမံၤဘၣ်ဒီး ဝဲဒၣ်ဒီး ပကဲထီၣ်ပှၤနီၢ်ဖှီၣ်ပှၤနီၢ်ယာ်ဒီး ယအိၣ်ဒီးယမိၢ်ခံဂၤဒီး တဲဝဲ. တဘၣ်တၢ်နီတမံၤဘၣ်. ဒီးခါန့ၣ်ဒုး တဲဝဲ နကဘၣ်က့ၤပၠးယခံလီၤ တဲဝဲ. ဒီးက့ၤပၠးနခံဘူၣ်ဒံးဝဲလဲၣ် တဲဝဲ. က့ၤပၠးဘူၣ်နီၤ က့ၤမ့ၢ်တုၤအီၤန့ၣ်ဒုး ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ယပၢ်ဒုးမၤဝဲဒၣ်ဘၣ်လီၤ တဲဝဲ တဘၣ်လိကိၢ်တဘၣ်လိဂီၤနီတမံၤဘၣ်. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး မၤတသ့မၤတဘၣ်နီတမံၤဒီး နီၤ တထံၣ်ညါဘၣ်န့ၣ် ပှၤက့ၤကိးက့ၤဝဲနတဲ ပှၤဒီဖိမိၢ်ခံဂၤန့ၣ်နီၤ က့ၤကိးတုၤဝဲဒၣ်လၢနတဲအပၢ်အိၣ်န့ၣ် က့ၤကိးတုၤလၢအပၢ်အိၣ်တထံၣ်ညါန့ၣ်နီၤ ပှၤဒီဒိၣ်ခံဂၤဒုးနီၤ တဲလီၤတံၢ်လီၤတၢ်လံ. မၤတဘၣ်ဘၣ် တဲဝဲ အအံၤ ဒိၣ်မုၢ်ပှၢ် တၢ်လၢပှၤဖိသၣ်နီၤ ကွၢ်ဂ့ၤလိာ်သးဒုး မၤတဘၣ်ဘၣ်နီၤ မ့ၢ်အဲၣ်လိာ်သးဒီး ပမ့ၢ်ဘၣ်ကဘၣ်တ့ဃုာ်လီၤ တဲဝဲ ဒီးကန့ၣ် တဲဝဲ. တထံၣ်ညါန့ၣ် ကၠီထိၣ်လွံၢ်နီၤ ကၠီထိၣ်လွံၢ်ဒီးနတဲဒီး မုၢ်ဂၤဖိမုၣ်လၢ နတဲဆါအီၣ်ညၣ်ဒ်သိးလၢကျါပူၤတၢ်န့ၣ်နီၤ တထံၣ်ညါန့ၣ်နီၤ ပှၤတ့ဃုာ်ပှၤဖျီဃုာ်ဝဲဒၣ်န့ၣ်နီၤ မ့မ့ၢ်လၢနတဲကၠီလ့ၤသ့န့ၣ်နီၤ တထံၣ်ညါန့ၣ်နီၤ သူၣ်ခုသးခုဃုာ်ဒၣ်လၢအပုၢ်ကျါယဲနီၤ အပုၢ်န့ၣ် အဲၣ်ဘၣ်ဝဲဒၣ်ဒ်သိးလၢ ပှၤပိာ်မုၣ်လၢသူၣ်ဂ့ၤသးဝါနီၤ ပှၤပိာ်မုၣ်လၢအခုအသးတဂၤန့ၣ်နီၤ အကၠီန့ၣ်နီၤ သးခုဃုာ်ဒီးယဲနီၤ ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢနတဲ ကၠီထိၣ်လွံၢ်အမံၤပှၢ်ဒီးအမါန့ၣ် ဟးက့ၤအိၣ်က့ၤဝဲဒၣ်လၢနတဲ အပၢ်အဒၢးအလီၢ်န့ၣ်နီၤ တက့ၤအိၣ်ဒၣ်က့ၤလၢနတဲအဟံၣ်ဖိလၢနတဲထံကျိနံၤတဖျၢၣ်န့ၣ်လၢၤဘၣ်နီၤ အိၣ်က့ၤဝဲဒၣ်ဒီးနတဲဒီးကူအဒိၣ်ဖဲန့ၣ်နီၤ အိၣ်ဝဲတလိၣ်ဃီန့ၣ်နီၤ တထံၣ်ညါန့ၣ်နီၤ သ့ၣ်ညါက့ၤဝဲဒၣ်လၢနတဲအကၠီနီၤ ကၠီနတဲ ဖိၣ်ဃဲလံၤသ့န့ၣ်နီၤ တၢ်အဲၣ်တၢ်ကွံန့ၣ်နီၤ တထံၣ်ညါန့ၣ် ဝဲစံးဘျုးစံးဖှိၣ်က့ၤဝဲဒၣ်ကၠီဒီး အဲၣ်က့ၤဝဲဒၣ်ကၠီဒုးဒိၣ်မးနီၤ ဒီးတၢ်တဲတဖျၢၣ်န့ၣ်နီၤ ကၠီထိၣ်လွံၢ်နီၤ ကၠီထိၣ်လွံၢ်ဒီးဖိၣ်ဃဲကၠီလံၤသ့နီၤ ဒီပုၢ်ဝဲၢ်ခွါခံဂၤန့ၣ်နီၤ လၢခံမးနီၤ အဲၣ်လီၤက့ၤအသး ကွံလီၤက့ၤအသးနီၤ အဂ့ၢ်အကျိၤနီၤ ကတၢၢ်ဖဲလီၤနီၤ တမူတကိး မုၢ်ဂၤဖးတံၢ်ဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး မ့ၢ်တၢ်တဲဖျၢၣ်နီၤ ဖိၣ်ဃဲ လံၤသ့ဖိတဖျၢၣ်ဒုးနီၤ မ့ၢ်အဂ့ၢ်အကျိၤဒုးနီၤ ကဖုၣ်တစဲးဖိဒုးနီၤ တသ့ၣ်ညါဘၣ်နီၤ တမူတကိး မုၢ်ဂၤဖးတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ဒီးတလိၣ်ဘၣ် သုမ့ၢ်အဲၣ်ဒိးကနၣ်ဒံး ဘၣ်ဃးလၢတၢ်တဲထီထီန့ၣ်ဒုးအိၣ်ဒီးဒူနီၤ ဒီးလၢမ့ၢ်တမံၤမ့ၢ်တမံၤဒီး ခဲမုၢ်ဆ့ၣ်မးဒီး ကဟဲတဲပၠးဝဲသုဒီးလၢ နတဲဘၣ်ဃးလၢ တၢ်တဲလၢအထီထီဖိတဖျၢၣ်နီၤ မ့မ့ၢ်တၢ်တဖျၢၣ်ဒုး လၢသုဂီၢ်ဒီးနီၤ ကဖုၣ်တပျၢ်တစဲးဖိနီၤ တၢ်အိၣ်တုၤဒုးနီၤ ပကဘၣ်တဲတုၤလီၤနီၤ တမူတကိးမုၢ်ဂၤဖးတံၢ်ဖံဖံဖုဖုနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲး နံၣ်ထီၣ်သီမ်ကဟဲစိာ်န့ၢ်သု တၢ်သူၣ်ဂ့ၤသးဝါ တၢ်သူၣ်ခုသးခုကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.